ပှၤဒိကနၣ်တၢ်ဖိ တနံၤညါဟဲက့ၤကဒီးလံ လၢယပူၤကွံာ် ယကတဲပၠးသုလၢကလီၤဝါကျိာ် တတိၢ်ခံတိၢ်အံၤဒုး နာ်က့ဒုးဒီး ယကတဲပၠးလၢအဂ့ၤကတၢၢ်မး တနံၤညါဒုးလၢ ဒ့ၣ်ညါလါလီၤဝဲဒၣ် 5 သီမးနီၤ လၢကမ့ၢ်ဝဲဒၣ် မုၢ်ဖီဖး Friday မးနီၤ. ခဲအံၤတနံၤဒုးမ့ၢ်ဝဲဒၣ်မုၢ်ဘူၣ် လၢမ့ၢ်ဝဲဒၣ် Saturday ကလီၤဝါကိးဝဲ ဒ့ၣ်ညါလါလီၤဝဲဒၣ် 5 သီ အဝဲဒၣ် 2764 လၢပှၤကညီမးနီၤ. ဒ်သိးမ့ၢ်လၢကလီၤဝါဒုးန့ၣ် လါမ့ၤထီၣ်ဝဲ 16 သီ 2025 မးနီၤ. အဝဲန့ၣ် တနံၤညါယကတဲပၠးသုဘၣ်ဃးလၢကလီၤဝါတၢ်ကတိၤ လၢပနၢ်ဟူညီနုၢ်ညီဒွးဂ့ၤမးနီၤ. တၢ်ကတိၤသ့ၣ်တဖၣ်အခီပညီန့ၣ် လွဲတစဲးတစဲးတစဲးဒီး အခီပညီန့ၣ် တလီၤဆီလိာ်သး လဲၣ်ကိၢ်ဘၣ် ဘၣ်ဆၣ်သနာ်က့ဒုးဒီး ပတဲလၢဒီးသးလၢတၢ်သူအီၤဖီခိၣ်အံၤမး တဘျီခီန့ၣ်မးနီၤ. အဃိန့ၣ် ခိၣ်တၢန့ၣ် ယကတဲပၠးခိၣ်တိတၢ်ကတိၤတဖျၢၣ်န့ၣ် ကလီၤဝါကိးဒၣ်လၢ confederation မးနီၤ. တၢ်လၢ confederation န့ၣ် အခီပညီဒ်လဲၣ်န့ၣ် confederation န့ၣ် ပမ့ၢ်တဲလၢပှၤကညီကျိာ်န့ၣ် သးလီၤပလိာ်လၢကမၤသကိးတၢ်လၢ ကဒုးကဲထီၣ်တၢ်တခါခါ, ကဒုးအိၣ်ထီၣ်တၢ်တခါခါ, ဝဲန့ၣ်သူၣ်လီၤပလိာ်သးလီၤပလိာ်မၤသကိးတၢ်လၢ ကဒုးကဲထီၣ်တၢ်တခါခါ, ကဒုးအိၣ်ထီၣ်တၢ်တခါခါ, အဝဲန့ၣ် confederation ကိးဝဲဒၣ်. မ်အပိစါယသိးလၢအပူၤကွံာ်န့ၣ် ပဟ့ၣ်တၢ်ဒိယသိးလၢ 13 colony လၢကီၢ်အမဲရကၤန့ၣ် အဝဲ 13 colony လၢကလီၤဝါဟဲပၢဝဲဒၣ်တၢ်န့ၣ် 13 က့န့ၣ် အဝဲ ပှၤ 13 က့န့ၣ် ပတဲလၢ 13 က့န့ၣ် အသးလီၤပလိာ်လၢကသူၣ်ထီၣ်ဝဲထံကီၢ်တဘ့ၣ်, မ်အသးလီၤပလိာ်လၢကသူၣ်ထီၣ်ထံကီၢ်တဘ့ၣ်န့ၣ် ကိးဝဲဒၣ်လၢ confederation, confederate န့ၣ် အဝဲန့ၣ် confederation အိၣ်ဒီးကစၢ်နီၣ်တယၢ်ဒၣ်ဝဲလီၤနီၢ်ကီၢ်န့ၣ် အိၣ်ဒီးကစၢ်တၢ်လီၢ်ဒၣ်ဝဲဒီး confederation ဒီးဖဲန့ၣ် အသးလီၤပလိာ်ယဲလဲၣ် သးလီၤပလိာ်လၢ တတူၢ်လိာ်စီၤပၤလၢၤဘၣ်, ကဒုးအိၣ်ထီၣ်က့ၤထံကီၢ်တဘ့ၣ်လၢအကသဘျ့အီၤဒီးစီၤပၤမးနီၤ. အဝဲန့ၣ် တဘျီခီန့ၣ် ပှၤကိးစ့ၢ်ကီးဝဲဒၣ်လၢ ally မး ally of the king ပှၤလၢတတီလိၤဒီးစီၤပၤဘၣ်သ့ၣ်တဖၣ်, ဒီးနာ်က့ဒီး ဖဲကီၢ်အမဲရကၤ ဖဲပှၤ 13 colony ပှၤကီၢ်ခီမီန့ၣ် ကလီၤဝါတၢ်မၤလၢအကီၢ် 13 က့န့ၣ် သးလီၤပလိာ် လၢကသူၣ်ထီၣ်ဝဲထံကီၢ်တဘ့ၣ်န့ၣ် အဝဲသူဝဲတၢ်ကတိၤလၢ confederation, confederate မးဝဲန့ၣ်, အဝဲန့ၣ် ခီမီသးလီၤပလိာ်လၢကမၤသကိးတၢ် ဘျီကသူၣ်ထီၣ်ဝဲထံကီၢ်တဘ့ၣ် လၢကသဘျ့ဝဲဒီးစီၤပၤ, အဝဲန့ၣ်ဒီးလၢခံလၢ တၢ်ဒုးတၢ်ယၤကဲထီၣ် ပှၤလၢအဒုးကဒါဝဲန့ၣ် ကီၢ်အမဲရကၤ ပှၤအမဲရကၤဖိလၢ 13 colony မး ပှၤ ပတဲလၢ ပှၤမၤလၢအကီၢ် 13 က့န့ၣ်မးနီၤ, အဝဲဘၣ်ဒုးကဒါကလီၤဝါကိးဒၣ်လၢ loyal, loyal of the king, loyal of the British မး, အဝဲဘၣ်ဒုးကဒါပှၤလၢအတီလိၤဒီးစီၤပၤသ့ၣ်တဖၣ် ပှၤလၢအတီလိၤဝဲဒၣ်ဒီးကီၢ် England သ့ၣ်တဖၣ်န့ၣ်မး ဘၣ်ဒုးကဒါ ခီမီန့ၣ် ကဒဲကဒဲဒုးလိာ်သးလီၤ. ခီမီန့ၣ် ကဘၣ်သ့ၣ်ကဒါဒီးဆွေဒီမျိုးဒီဘူဒီတံၢ်လီၤ. အဝဲန့ၣ်ကိးဝဲ loyal န့ၣ် loyal ပှၤလၢအတီလိၤဒီးတတီလိၤဘၣ်. အဖဲန့ၣ်ဖဲန့ၣ် အဝဲဒုးဝဲဒၣ်သးလီၤပလိာ်လၢကသူၣ်ထီၣ်ဝဲထံကီၢ်တဘ့ၣ်ဒီးကသဘျ့အီၤလၢစီၤပၤဝဲန့ၣ် ကိးဝဲလၢ confederate ဒီး ပတဲမးလၢမ့မ့ၢ်အမဲရကၤဒၣ်န့ၣ် ဒုးလၢထီၣ်ပှဲၤထီၣ်မးနီၤ, လၢခံဒီးသုသ့ၣ်န့ၣ် သူၣ်ထီၣ်ထံကီၢ်န့ၢ်ဝဲတဘ့ၣ်, ဒီး ကဲထီၣ်ဝဲဒၣ် ပတဲလၢလၢခံဒီး ကဲထီၣ်ဝဲထံကီၢ်တဘ့ၣ်လၢအသဘျ့ဒီးစီၤပၤမး တဘၣ်ဃးလၢစီၤပၤလီၤ. ဒီးမ့မ့ၢ်လၢစိၤဆၢကတီၢ်ခဲအံၤဒုး ဖဲဒၣ်ဒိးဝဲသိးလၢ NATO, NATO န့ၣ် အဝဲကဲဝဲဒၣ် confederate တခါယလီၤ. အဝဲန့ၣ် ခီမီန့ၣ် ထံကီၢ်တဘျုးဘ့ၣ်လီၤဆီလၢ Europe ဒီးအမဲရကၤန့ၣ် သးလီၤပလိာ်လၢကသူၣ်ထီၣ်ဝဲသုးတဖု, ကိးဒၣ်မံၤလၢ သုးတဖုလၢကိးဝဲဒၣ်လၢ NATO, အဒိတၢ်ဒုးမ့ၢ်ကဲထီၣ်ဒီးကဒုးကိးစၢၤဝဲဒၣ်, တၢ်ဒုးမ့ၢ်ကဲထီၣ်န့ၣ် ခီမီပှၤမ့ၢ်လဲၤခးနၤန့ၣ် နကဘၣ်ခးစၢၤယၤ ကိးဝဲဒၣ်လၢ အဝဲန့ၣ်ကဲဝဲ confederate လီၤ. အဝဲန့ၣ် confederate မးနီၤ, အဝဲန့ၣ် အဝဲ confederate အဝဲန့ၣ်မးနီၤ, confederate မ့မ့ၢ် NATO အန့ၣ်လဲၤဝဲယၤန့ၣ်, အဝဲန့ၣ် အပိၢ်စဲန့ၣ်မးနီၤ, အဝဲန့ၣ် NATO အဝဲန့ၣ်တၢ်ကတိၤတဖျၢၣ်လၢကိးဝဲဒၣ်လၢ အဝဲဒၣ် confederate န့ၣ် ပတဲလၢတၢ်မၤသကိး တၢ်လၢတၢ်သးလီၤပလိာ်ဖီခိၣ်လၢကဒုးကဲထီၣ်တၢ်တခါခါလၢခါဆူညါအဂီၢ်, တၢ်တခါခါမ့ၢ်ဟဲကဲထီၣ်မ့ၢ်ဂ့ၤန့ၣ် ခီမီ ကတြီဆၢသကိး ကတဒုးဆၢသကိး ကမၤသကိးအပိၢ်စဲန့ၣ်မး ခီမီ confederate တဘျီခီပှၤကိးဃုာ်ဝဲ ပှၤကိးစ့ၢ်ကီးဝဲလၢစုလီၤဃုာ်ဝဲန့ၣ်မးနီၤ, ပှၤကညီသူတၢ်ကတိၤလၢ စုလီၤဃုာ် ကိးဝဲဒၣ် confederate န့ၣ် သူစ့ၢ်ကီးလၢစုလီၤဃုာ် ယထံၣ်တဘျီပှၤသူဃုာ်ယၤန့ၣ် စုလီၤဃုာ် confederate န့ၣ်မးနီၤ, အဝဲန့ၣ်တၢတဖျၢၣ်မးနီၤ, ခံဖျၢၣ်တဖျၢၣ်န့ၣ် union အဝဲန့ၣ် အဝဲတၢတဖျၢၣ်န့ၣ် အဝဲဟ့ၣ်ပၠးဒိယသိးလၢ 13 colony ဖဲန့ၣ်ဒၣ်, အဝဲန့ၣ် 13 colony အဝဲ ကဝဲကီၤလၤဝါတၢ်ပၢတၢ်ပြး 13 က့န့ၣ်ဒီး ဖဲလဲၣ်ခံလီၤပတဲမးလၢ ဂဲၤပျုၢ်ဂဲၤစးဝဲဒီး ဂဲၤစးထီၣ်ဝဲတၢ်ပၢၢ်ဆၢဒီးလၢခံဒီး အတၢ်န့ၣ်လဲၤဝဲလၢတၢ်မၤနၢၤအကျဲဒီး ကဲထီၣ်ဝဲကီၢ်အမဲရကၤလၢပမုၢ်ဆါတနံၤညါမးနီၤ, အဝဲန့ၣ်ကီၢ်အမဲရကၤန့ၣ် ခီၣ်ထံးခါန့ၣ် အိၣ်ဒၣ် အဝဲ 13 က့လီၤမး ကိးဝဲ 13 လၢန့ၣ် တမ့ၢ်လၢအဘ့ၣ် 50 ကကဲသိးလၢဆၢကတီၢ်ခါအံၤဘၣ်မးနီၤ, ဒီးခံဖျၢၣ်တဖျၢၣ်န့ၣ် union, union အခီန့ၣ် စၢဖှိၣ်, တၢ်လၢ union န့ၣ် စၢဖှိၣ်မး, အဝဲန့ၣ်စၢဖှိၣ်, နစၢဖှိၣ်ဝဲဒၣ်လၢနကစၢဖှိၣ်ထီၣ်သးန့ၣ် တၢ်ကတိၤစၢဖှိၣ်ဒီးစၢဃုာ်န့ၣ် တဒ်သိးဒံးဘၣ်, စၢဃုာ်, ကံဃုာ် စၢဃုာ်မး အဝဲန့ၣ်စၢဖှိၣ် စၢဖှိၣ်အီၤဒုန့ၣ် အဝဲဖ့ၣ်တၢ်ဒိယသိးလၢ Europe န့ၣ်, Europe န့ၣ် အဝဲ အိၣ်ဝဲဒၣ်လၢ union တၢ်စၢဖှိၣ်လိာ်သးလၢ မုၢ်ကျိၤဝဲၤကွာ်မ့ၢ်ဂ့ၤ, မ့မ့ၢ်လၢသုးအီၤဒုန့ၣ် ကိးလၢ မ့မ့ၢ်လၢမုၢ်ကျိၤဝဲၤကွာ်အီၤဒုန့ၣ် အဝဲ တမၤန့ၢ်ဝဲဒၣ်ခဲလၢာ်ဘၣ် ပကိးဝဲဒၣ်လၢ union အဂီၢ်န့ၣ်န့ၣ် ဒ်သိးလၢက့န့ၣ် အိၣ်ဒၣ်သူတၢ်ကစၢ်က့တခါလီၤ. သူတၢ်ကစၢ်က့တခါဃီ, သူတၢ်ကစၢ်က့ယံာ်ဘျီဒီး အဝဲဒုးအိၣ်ထီၣ်ဝဲဒီးက့တခါလၢကိးဝဲဒၣ်လၢ European Union အက့န့ၣ် ဒုးအိၣ်ထီၣ်ယဲၢ်ဝဲန့ၣ် အခီမီန့ၣ် အဝဲစၢဖှိၣ်ဝဲဒၣ်ဘၣ်ဃးလၢမုၢ်ကျိၤဝဲၤကွာ်မး တၢ်လၢ EU အဂီၢ်န့ၣ်န့ၣ် အတၢ်န့ၣ်အိၣ်ခံခါ ကိးဝဲဒၣ် Confederate တခါဒီး Union တခါယဲၢ်န့ၣ်မးနီၤ. အတၢ်ပိၢ်စၢ်န့ၣ် လဲၤပိၢ်စၢ်ယဲၢ်န့ၣ်မးနီၤ. အဃိန့ၣ် တမံၤတမံၤတၢ်လၢ Union န့ၣ် စၢဖှိၣ်မးနီၤ. အခီမီန့ၣ်ဒီး ဒ်သိးလၢမ့မ့ၢ် passport န့ၣ် နဖီၣ်ဝဲဒၣ်ကီၢ်လံခီကီၢ်န့ၣ် ဘျီန့ၣ် ပှၤဖီၣ်ဝဲဒၣ်လၢ Europe passport အိၣ်, တနီၤဖီၣ်ဝဲဒၣ်လၢထံကီၢ်တဘ့ၣ်ဘ့ၣ်ကစၢ် passport ယဲၢ်န့ၣ် အိၣ်ယဲၢ်န့ၣ်မးနီၤ. အဝဲန့ၣ်ကိးဝဲဒၣ်လၢ စၢဖှိၣ်န့ၣ်မး, အစၢဖှိၣ်ဖဲဒၣ်ဒ်သိးလၢပူၤကွံာ် ပှၤကညီန့ၣ် လၢဒ်သိး KNU န့ၣ် ကဲသးလၢစၢဖှိၣ်န့ၣ် ခီဖျိတၢ်ကရၢကရိခံဖုသၢဖုန့ၣ် အဝဲစၢဖှိၣ်လီၤက့ၤသးလီၤ ဒုးကဲထီၣ်က့ၤဝဲလၢဖုဃီယဲၢ်န့ၣ်မးနီၤ. အဝဲဒ်သိးလၢ EU အီၤဒုန့ၣ် ကီၢ်အါဘ့ၣ် ကီၢ်တဘျုးဘ့ၣ်န့ၣ် ပာ်ဖှိၣ်လိာ်သးန့ၣ် ကိးထီၣ်ဝဲမံၤလၢ အဝဲ Europe Union မး ကီးမး Europe Union ကိးဝဲယၤန့ၣ်မးနီၤ. ခီမးတကိးဝဲလၢ တကိးဝဲဒၣ်လၢ Finland တကိးဝဲလၢ Sweden တကိးတဘ့ၣ်တဘ့ၣ်ယၤန့ၣ် ခီမးလၢကကိးတဘ့ၣ်ဘ့ၣ်ယၤန့ၣ်စ့န့ၣ် အဝဲကိးလီၤဆီန့ၢ်ဝဲမံၤလၢ European Union ယၤန့ၣ်မး အဝဲတဖျၢၣ်ယၤန့ၣ် ခီမးဒ်သိးလၢအဝဲ ပတဲလဲၣ်လၢမုၢ်ကျိၤဝဲၤကွာ်တၢ်ဖံးတၢ်မၤန့ၣ် တၢ်စုလီၤအဝဲ တဲလဲၣ်တၢ်အစၢဖှိၣ်သးတဘျုးခါယၤမးနီၤ. အဝဲန့ၣ်ဘၣ်ဃးလၢ Union မးနီၤ Union ဆူညါတဖျၢၣ်ဂၤ ယအဲၣ်ဒိးတဲဃာ်လၢ de facto မးနီၤ. အဝဲန့ၣ် အဝဲ de facto မးနီၤ. အဝဲ တၢ်လၢ Union န့ၣ် ကဲစုလီၤဃုလီၤ Union တၢ်လၢ Europe န့ၣ် အမ့ၢ်ကဲ Union န့ၣ် အိၣ်ဒီးတဂၤကစၢ်ကီၢ်ဒၣ်ဝဲလီၤ. နီၢ်ကီၢ်အိၣ်ဒီးကစၢ်ကီၢ် ကစၢ် passport ကစၢ်စ့ဒၣ်ဝဲလီၤ. အဝဲန့ၣ် နာ်က့လီၤထံကီၢ်တနီၤလၢအဆံး ဒီးလၢအမုၢ်ကျိၤဝဲၤကွာ်မ့ၢ်တအါဘၣ်ဒီး အဝဲဟံးဝဲဒၣ် Union အဝဲဒၣ်အစ့ ကိးဝဲဒၣ်လၢ European Union သူဝဲဒၣ် European Union အစ့မ့ၢ်ဂ့ၤ အယန့ၣ်မးတဘျီဒီးသူဝဲဒၣ် Europe passport မ့ၢ်သ့ၣ်ညါမးသူန့ၣ်မး. အဃိန့ၣ် မ့မ့ၢ်ဆူညါတဖျၢၣ်အီၤဒ်န့ၣ် ကတဲဃာ်လၢ de facto တၢ်လၢ de facto န့ၣ် အကဲဝဲ အဒိနအိၣ်နဟီၣ်ကဝီၤတက့ၢ်လၢနဘူၣ်ဘၣ်ရၤလီၤအဒိ နမ့ၢ်ဝဲဒၣ်ပဒိၣ်တဖု ဘၣ်ဆၣ်သနာ်က့န့ၣ် နတဟဲဝဲဒၣ်လၢဖီၣ်သဲစးဘၣ်. ခီမီန့ၣ် ပတၢ်တပာ်ပနီၣ်နၤလီၤတံၢ်လီၤဆဲးဘၣ်ဝဲန့ၣ် ကိးဝဲဒၣ် de facto, de facto န့ၣ် ကဲဝဲကလီၤဝါကျိာ်ဘၣ် ကဲဝဲ Latin န့ၣ်ကျိာ်မး ကလီၤမ့မ့ၢ်ကျိာ်ဝါကျိာ်န့ၣ် not formally မး not formally မး အဝဲန့ၣ် de facto တဘျီပကနၢ်ဟူဝဲလၢ de facto government ယၤန့ၣ်မးနီၤ. အဒိ ပဒိၣ်တဖုလၢအတဟဲခီဖျိလၢ ကမျၢၢ်တၢ်ဃုထၢထီၣ်ဘၣ် အဝဲဒၣ်န့ၣ်ဒီး တဘျီပှၤသူစ့ၢ်ကီးလၢ de facto မးနီၤ. လၢ မ့တမ့ၢ်ပဒိၣ်တဖုလၢ ပှၤတတူၢ်လိာ် ပှၤတတူၢ်လိာ်လီၤတံၢ်လီၤဆဲးဘၣ် ပှၤသူစ့ၢ်ကီးလၢ de facto ထံကီၢ်တဘ့ၣ်ယဲသိးလၢ ထံကီၢ်တနီၤနီၤ တၢ်တတူၢ်လိာ်လၢလီၤတံၢ်လီၤဆဲးဘၣ် တၢ်တတူၢ်လိာ်လၢလီၤတံၢ်လီၤဆဲးလၢလၢပှဲၤပှဲၤတုၤတုၤဘၣ်န့ၣ် ပှၤသူစ့ၢ်ကီးလၢ de facto ခီမီကိးဝဲဒၣ် not formally မးနီၤ. အဒိယဲသိးလၢ Kosovo န့ၣ် ဘျီပှၤသူတၢ်ကတိၤလၢ Kosovo ထံကီၢ်န့ၣ် ဘျီပှၤကိးလၢ de facto ယဲမးနီၤ. အဝဲန့ၣ်မးနီၤ အဝဲန့ၣ် ဆူညါတတိၢ်ဃီဒီး အဝဲန့ၣ် de facto ဘၣ်ဃးလၢ de facto မးနီၤ de facto အဝဲဆူညါန့ၣ် de jure တၢ်လၢ de jure အီၤန့ၣ် ခီမီတၢ်တခါလၢအဖီၣ်သဲစး ဒီးကဲဝဲဒၣ်တၢ်တခါလၢနအိၣ်ဒီးနခွဲးနယာ်လီၤတံၢ်လီၤဆဲးလၢနမၤ rightfully မး ခီမီန့ၣ် အဝဲန့ၣ် အဒိဖဲဒၣ်ဒိယဲသိးလၢပှၤကညီန့ၣ် ပပှၤကညီန့ၣ် အဒိ ပတဲအဒိဒၣ်လီၤမး ပှၤကညီန့ၣ် မ့ၢ်ဘူၣ်ဘၣ်ရၤလီၤတၢ်သဘျ့ထံသဘျ့ကီၢ်သဘျ့န့ၣ် အကအိၣ်ဝဲဒၣ်လၢ de facto အဝဲဒၣ်လၢ de facto တၢ်တပာ်ပနီၣ်အီၤဘၣ် တၢ်တပတီၢ်န့ၣ်ကလဲၤ de facto လီၤ. မ့ၢ်ဘျီန့ၣ် ပှၤကညီန့ၣ် မ့ၢ်ဘူၣ်ဘၣ်ရၤတၢ်သဘျ့န့ၣ် အိၣ်ဝဲဒၣ်လၢ de jure ဘၣ်မနုၤလၢ de jure လဲၣ် ဝဲပှၤကညီန့ၣ် ပအိၣ်ဒီးပတၢ်ခွဲးတၢ်ယာ်လၢလၢပှဲၤလၢပကဘူၣ်ဘၣ်ရၤတၢ်သဘျ့ မ့ၢ်ဝဲလဲၣ် ပပှၤကညီန့ၣ် အတ sign ဝဲဒၣ်ပလီၢ် ပလီၢ်ဘၣ် အတ sign ဝဲဒၣ်လၢ ပမ့ၢ်တဲတၢ်ကတိၤလၢန့ၣ် ပှၤကညီန့ၣ် အတ sign ဝဲဒၣ်လၢကအိၣ်ဃုာ်အီၣ်ဃုာ်လၢလီၤတံၢ်လီၤ ကီၢ်ပယီၤလၢကိးလီၤဝဲကိးလၢ unconditional န့ၣ် တအိၣ်ဘၣ်. ဒီးတၢ်စဲမုၢ်စဲသၣ်န့ၣ် အိၣ်တဘျုးဘျီဘၣ်ဆၣ်န့ၣ် အိၣ်ဒၣ်လၢ conditional လီၤမး အတက့ၢ်လၢ conditional ဖီခိၣ် ဘျီဒီးစဲတကုာ်တကျီလီၤမၤဟးဂီၤကွံာ်လီၤမးလၢ တၢ်လီၤတံၢ်လီၤဆဲး နမ့ၢ်လဲၤဝဲဒၣ်လၢ မ့မ့ၢ်လၢအမ့ၢ်အိၣ်လီၤတံၢ်လီၤဆဲးလီၤန့ၣ် ကဘၣ်နုာ်လီၤဝဲလၢထံကီၢ်ဝဲန့ၣ် အတၢ်ဘျၢသဲစးခိၣ်သ့ၣ်အပူၤမး ကဘၣ်လၢထံကီၢ်ဝဲန့ၣ် ကိးလီၤဝဲကိးလၢ in the constitution မးနီၤ အဝဲကဘၣ်နုာ်လီၤထံကီၢ်ဝဲန့ၣ် တၢ်ဘျၢသဲစးခိၣ်သ့ၣ်အပူၤလီၤတံၢ်လီၤဆဲး အဒိပှၤကညီဖိန့ၣ် အမ့ၢ် sign လီၤဝဲဒၣ်မံၤလၢ ကအိၣ်ဃုာ်အီၣ်ဃုာ်ဒီးပယီၤလီၤတံၢ်လီၤဆဲး ဒီးမ့ၢ်နုာ်လီၤဝဲဒၣ်လၢကီၢ်ပယီၤတၢ်ဘျၢသဲစးခိၣ်သ့ၣ်ပူၤလၢပှၤကညီန့ၣ် ခီမီန့ၣ် ထုးဖးတၢ်တသ့ဘၣ် အိၣ်ဒီးကစၢ်ထံကီၢ်လီၤတသ့ဘၣ် အဝဲန့ၣ် နမ့ၢ်ဘူၣ်ဘၣ်ဒီးတၢ်သဘျ့နာ်က့န့ၣ် အတကဲလီၤဝဲဒၣ် de jure လီၤ. အဝဲန့ၣ် de jure တဖျၢၣ်န့ၣ် ဟးထီၣ်ကွံာ်လီၤ တန့ၢ်လၢၤဘၣ်မး အဝဲန့ၣ် de facto နကဘၣ်သ့ၣ်သ့ၣ် နကန့ၢ်ဝဲ de facto ဘၣ်နၤန့ၣ် de jure န့ၣ် လ့ၤတက့ၤနမၤန့ၢ်အီၤတသ့လၢၤဘၣ်မးနီၤ အဒိယသးလၢအပူၤကွံာ်မး NCA ဆၢကတီၢ်န့ၣ် ပယီၤမၢဝဲပှၤကညီခိၣ်နၢ်သ့ၣ်တဖၣ်န့ၣ် sign လီၤဝဲဒၣ်လၢ ကဘၣ် sign လီၤဝဲ Nazi system လၢ လ့ၤတက့ၤတဘၣ်ထုးဖးလိာ်သးဘၣ်မး အဒိပှၤမ့ၢ် sign လီၤဘၣ်ဝဲယၤန့ၣ်န့ၣ် အဝဲန့ၣ် နမ့ၢ်ဘူၣ်ဘၣ်တၢ်သဘျ့နာ်က့န့ၣ် န de jure န့ၣ် နမၤန့ၢ်အီၤတန့ၢ်လၢၤဘၣ်. ခီမီန့ၣ် rightfully တအိၣ်ဘၣ်လီၤ. နတၢ်ခွဲးတၢ်ယာ်တအိၣ်လၢနကဘၣ်ဘူၣ်ဘၣ်ရၤနတၢ်သဘျ့လၢၤဘၣ်မး. De jure န့ၣ် တအိၣ်လၢၤဘၣ်မး. ဝဲန့ၣ် န rightful နတၢ်ခွဲးတၢ်ယာ်န့ၣ်လီၤမၢ်လံမး. အဃိန့ၣ် အလဲၤ ပုံစံ န့ၣ်မး ဟ့ၣ်ဝဲဒိယဲသိး de jure, de jure န့ၣ် ကဲဝဲလၢတၢ်သိၣ်တၢ်သီ, မ့မ့ၢ်လၢ de facto ဂၤန့ၣ် အကဲဝဲတၢ်ဂ့ၢ်လၢအမိၢ်ပှၢ်လီၤတံၢ်လီၤဆဲးန့ၣ်မးနီၤ, de facto အခီမီန့ၣ် အဝဲ de jure မးနီၤ, de jure de facto မးနီၤ, အဝဲန့ၣ် ကတဲပၠးန့ၢ်သုလၢအဖု, ဆူညါတတိၢ်ဒီးန့ၣ်န့ၣ် ကတဲပၠးဃာ်လၢ federal, federal အီၤဒ်န့ၣ် ကဲဝဲတၢ်အိၣ်ဃုာ်အီၣ်ဃုာ် တၢ်စၢဃုာ် federal လၢယအဲၣ်ဒိးတဲမးမးလီၤ မ့ၢ်ဝဲလၢ ခီဖျိပှၤခိၣ်ပှၤနၢ်န့ၣ် ဟးလူၤတဲ federal လဲၤလူၤအဃိန့ၣ် ယအဲၣ်ဒိးလၢပှၤကညီဖိန့ၣ် ကဘၣ်နၢ်ပၢၢ် federal မ့ၢ်လဲၣ်, တၢ်လၢ federal န့ၣ်ဒီး မ့ၢ်ထံသဘျ့ကီၢ်သဘျ့ဘၣ်, federal န့ၣ်အိၣ်လၢထံကီၢ်တဘ့ၣ်ဃီပူၤဒီး ပမ့ၢ်တဲတၢ်တိၤလၢ federal န့ၣ် ကဲဝဲ တၢ်စၢဃုာ် တၢ်စၢဃုာ် တၢ်အိၣ်ဃုာ်စၢဃုာ်လိာ်သး, အဒိအသိးပှၤနီၢ်ဒီမါဝၤ ပမ့ၢ်လၢကစၢၢ်ကျါကျိၤကျါန့ၣ် မုၣ်ကနီၤဖိသၣ်ခွါတဂၤတုၤလၢအမ့ၢ်ထီၣ်ပှၢ်လီၤ ပှၤစၢဃုာ်ဝဲဒၣ်အစု အဝဲန့ၣ်ကိးလၢ federal မးနီၤ, ကိးလၢပှၤသူဝဲတၢ်ကတိၤလၢ confident ခီမီပှၤသံပှၤခံဂၤန့ၣ် ပှၤခံဂၤန့ၣ် အိၣ်ဃုာ်အီၣ်ဃုာ် ခီမီသးလီၤပျီလၢကအိၣ်ဃုာ်အီၣ်ဃုာ်တုၤလၢသံတစုမး အဝဲန့ၣ် တၢ်လၢ federal confident န့ၣ် အလဲၤယါန့ၣ်မးနီၤ, နာ်က့ဒုးတၢ်သံကွၢ်ဝဲဒၣ်လၢ နမ့ၢ်အိၣ်ဃုာ်မ့ၢ်တကဲဘၣ်န့ၣ် လီၤဖးသ့န့ၣ်လီၤဖးသ့, ဘၣ်ဆၣ်သနာ်က့န့ၣ် ကလီၤဖးဝဲဖးကီညါမး တမ့ၢ်တၢ်လၢအညီဘၣ်, အဝဲန့ၣ် မ့မ့ၢ်လၢအမဲရကၤဒီး မ့မ့ၢ်လၢပှၤဒီမါဝၤတနီၤဒီး ယထံၣ်အလီၤဖးညီလီၤမး တၢ်ဂ့ၢ်ကီတအိၣ်ဘၣ်, နာ်က့မ့မ့ၢ်လၢထံဂ့ၢ်ကီၢ်ဂ့ၢ်ယါန့ၣ် လီၤဖးတညီဘၣ်, အဝဲန့ၣ် တုၤလၢနမ့ၢ်မၤဝဲဒၣ် federal လီၤန့ၣ် နကလီၤဖးဂီၢ်နတလိၣ်ဆိကမိၣ်လၢၤဘၣ်, သံဃုာ်မုၢ်ဃုာ်လီၤမး, အဃိန့ၣ်ဒီး အဝဲန့ၣ်ဘၣ်ဃးလၢ federal လၢတၢ်အိၣ်ဃုာ် တၢ်အိၣ်ဃုာ်အီၣ်ဃုာ် တၢ်စၢဃုာ်လိာ်သးစုမးနီၤ, အဝဲန့ၣ် ကလီၤဝါကိးလၢ federal မးနီၤ, အဒိဟ့ၣ်တၢ်ဒိယဲသိးလၢယတဲမုၢ်ကီၢ်လံမ့ၢ်ဧါ, ဖဲဖဲအံၤန့ၣ် ဖဲကီၢ်အမဲရကၤအိၣ်သူၣ်အိၣ်သးဖဲဆၢကတီၢ်ဖဲအခါန့ၣ် အိၣ်ဝဲဒၣ်ကီၢ် ပတဲမးလၢ ပတဲက့ၤမးလၢခါ အိၣ်မးဒၣ်ကီၢ်စဲၣ်13 ဘ့ၣ်လီၤ, ကီၢ်စဲၣ်13 ဘ့ၣ်လီၤ, ကီၢ်စဲၣ်လၢအဂၤသ့ၣ်တဖၣ်န့ၣ် မ့ၢ်တအိၣ်နီတဆိဒံးဘၣ် ဒီးမ့ၢ်အိၣ်နာ်က့န့ၣ် အိၣ်ဒၣ်လၢကီၤလၤဝါဟးပၢဝဲပူၤက့ပူၤက့ ဘျီဒီး French နာ်က့ပၢဝဲပူၤက့ပူၤက့ယံၤမးနီၤ, ဒီးလၢခံလီၤန့ၣ် ကီၢ်စဲၣ်လၢအဂၤသ့ၣ်န့ၣ် အိၣ်ယါန့ၣ် အိၣ်ဒီးလၢ အိၣ်ဒၣ်ကဒါခီဖျိလၢ ကီၤလၤဝါဟး တၢ်လၢကီၤလၤဝါဟဲလီၤပၢတၢ်ဂၤန့ၣ် တမ့ၢ်လၢဟဲဒုးန့ၢ်ဝဲဒၣ်ဖဲ တၢ်တခွ့ၣ်တခွီၣ်အံၤဒံးဘၣ် ခီမီန့ၣ် ဟဲဒုးဝဲဒၣ် နဒုးယၤဒုး နပၢယၤပၢ ဟဲပာ်လီၤကိးလၢ governor အမ့ၢ်ဘၣ် administration န့ၣ် ဟးပာ်လီၤဝဲပၢတၢ်ပျၢ်ဒီးပူၤက့ပူၤခီ, ဒီးလၢခံလီၤန့ၣ် တုၤလၢထံကီၢ်တဘ့ၣ်န့ၣ် ကဲထီၣ်လံဘျီန့ၣ် ခီမီကီၢ်အမဲရကၤန့ၣ် ဟဲအိၣ်ဖျဲၣ်ထီၣ်လံ ကီၢ်အမဲရကၤန့ၢ်လံဘျီန့ၣ် အဝဲဒၣ်ကဲဝဲဖဲဆၢခါန့ၣ် ကိးဝဲဒၣ် confederate လီၤမးနီၤ confederation လီၤ, confederation ခီမီပှၤတဒူၣ်သးလီၤဘျီလိာ်သးလၢ အကဒုး အဝဲသူၣ်ထီၣ်ဝဲထံကီၢ်တဘ့ၣ်ဒီး လၢခံဒီးသူၣ်ထီၣ်ထံကီၢ်န့ၢ်တဘ့ၣ်လီၤ. တုၤလၢထံကီၢ် တုၤလၢခံ တုၤလၢသူၣ်ထီၣ်ထံကီၢ်န့ၢ်လံဘျီန့ၣ် ကီၤလၤဝါလၢဟးပၢတၢ်ပူၤက့ပူၤခီမ့ၢ်ဂ့ၤ French ဟးပၢတၢ်ပူၤက့ပူၤခီန့ၣ် တုၤလီၤတၢ်လီၢ်တနီၤနီၤ French လီၤန့ၣ်န့ၣ် တလီၤကီလီၤဝဲလီၤ French ဟးန့ၢ်ကီၤလၤဝါဒီးအိၣ်က့ၤ တနီၤကီၤလၤဝါန့ၣ် ဒုးဝဲဒၣ်ပှၤ Native America ဒီးဒုးဝဲန့ၢ်ပူၤက့ပူၤခီလီၤဒီး အဃိန့ၣ် နကထံၣ်ဘၣ်ဟီၣ်ခိၣ်ဂီၤအပိၢ်န့ၣ် တမျိုးယဲၢ်ဒ်အဃိန့ၣ် ဟီၣ်ခိၣ်ဂီၤအပိၢ်န့ၣ် အိၣ်ဝဲပူၤက့ပူၤခီအဃိန့ၣ် ကသုးဒိၣ်ထီၣ်ဝဲကဲ ကဒါလီၢ်ခံ ပူၤက့ပူၤခီအဃိန့ၣ်ဒီး အဝဲန့ၣ် သုထံၣ်အဝဲဟီၣ်ခိၣ်ဂီၤအဃိန့ၣ် ကမၤဒိၣ်ပၠးန့ၢ်သုဖဲအံၤမ့ၢ်နီၤ အဝဲအံၤန့ၣ် တၢ်အိၣ်ဃုာ်အီၣ်ဃုာ်လၢတၢ်စၢဃုာ် တၢ်စၢဃုာ်လိာ်သးန့ၣ် အခီမီန့ၣ် ခီၣ်ထံးခါန့ၣ် အိၣ်ဝဲဒၣ်ကီၢ်စဲၣ်န့ၣ် 13 ဘ့ၣ်လီၤ. 13 ဘ့ၣ်ဖဲဖဲလီၤ. ဒီးလၢခံလီၤန့ၣ် ကီၤလၤဝါအိၣ်က့ၤအိၣ်ခီထီၣ် ဒွးဝဲဒၣ်လၢမ့ၢ်အိၣ်လီၤဆီဒုတညီဘၣ် ကီၤလၤဝါန့ၣ် တၢ်ပှၤတကလုာ်ဃီလဲၣ် န့ၣ် ပှၤတကလုာ်ဃီတဲဒၣ်တကျီၢ်တကျီၢ်ဃီဒီးအီၣ်ကိၣ်ပီမီၤဒ်သိးလီၤ. ဖဲန့ၣ်အခါန့ၣ် တမ့ၢ်လၢ ဖဲ ကီၢ်အမဲရကၤဟဲအိၣ်ဖျဲၣ်ထီၣ်စိၤဖဲအခါန့ၣ်ဒီး ပှၤလၢ ပှၤကီၤလၤဝါလၢအဟးပၢတၢ်ပူၤက့ပူၤခီသ့ၣ်တဖၣ်အံၤနာ်က့န့ၣ် အတမ့ၢ်လၢ diversity ကီၤလၤဝါတဲဝဲလၢ diversity ဒ်သိးပစိၤတအိၣ်ဘၣ်မ့ၢ်နီၤ ပှၤသူဖံးဖိမနုၤဖိနာ်က့န့ၣ် အတအိၣ်အါဘၣ်မ့ၢ် ပှၤသူဖံးဖိန့ၣ်တအိၣ်အါဘၣ်. ပှၤသူဖံးဖိန့ၣ် မ့ၢ်အိၣ်န့ၣ် အိၣ်ဒၣ်တၢ်လၢဟဲကၠီၣ်မ့ၢ်ကဲကုၢ်ဝဲန့ၣ် တစဲးတမှဲၤလီၤ တဒီဒူၣ်ဒီထၢဘၣ်. မ့ၢ်လီၤန့ၣ် အိၣ်ဒၣ်ကီၤလၤဝါလဲၤလၢဒီးပှၤဝါဖံး မ့မ့ၢ်လၢပှၤထူလံၤဖိဒၣ်လူၤမၤသံဝဲဒၣ်တၢ်သံဘူၣ်ကလၢာ်အီၤ အဃိန့ၣ် အိၣ်ဒၣ်ကီၤလၤဝါလဲၤလဲၤလီၤ. အဃိန့ၣ် ကီၤလၤဝါဒၣ်န့ၣ် ဆိကမိၣ်ယဲလဲၣ် ပကဲဒၣ်ကီၤလၤဝါတဒူၣ်ဃီလီၤအဃိန့ၣ်ဒီး အဂ့ၤကတၢၢ်လၢပကဘၣ်စၢဃုာ်လီၤပစု ခီမီအဂ့ၤကတၢၢ်လၢပကဘၣ်အိၣ်ဃုာ်အီၣ်ဃုာ်ဒီးကဲထီၣ်တၢ်သူၣ်ဃီညၣ်ဃီလီၤမး. အဃိန့ၣ်ဒီး ပမ့ၢ်တဲတၢ်ကတိၤလၢလၢာ်ဒီးလၢခံဒီး ကီၢ်စဲၣ်လၢကီၤလၤဝါဒုးတ့ထီၣ်ကဒါဝဲ တသ့ၣ်ညါတဘ့ၣ်တဘ့ၣ်လၢခံလီၤန့ၣ် ဟဲက့ၤအိၣ်ဃုာ်အီၣ်ဃုာ်က့ၤဒီး ကီၢ်အမဲရကၤန့ၣ် ကိးဝဲလၢ federal အဝဲန့ၣ်တၢ်ကတိၤဝဲန့ၣ် federal နာ်က့လၢတၢ်ဟဲက့ၤအိၣ်ဃုာ်အီၣ်ဃုာ်အဖီခိၣ်အံၤန့ၣ်ဒီး ခီမီန့ၣ် အမၤန့ၢ်ဝဲတၢ်သးလီၤပလိာ် ယမ့ၢ်က့ၤအိၣ်ဃုာ်အီၣ်ဃုာ်ဒီးနၤန့ၣ် ယကမၤန့ၢ်ဘၣ်တၢ်မတၤဒုလဲၣ် ခီမီတၢ်သ့ၣ်တဖၣ်န့ၣ် အအိၣ်မး အမၤဝဲတၢ်အၢၣ်လီၤန့ၣ်အိၣ်မး အဝဲန့ၣ် တမ့ၢ်လၢက့ၤအိၣ်ဃုာ်အီၣ်ဃုာ်ဒီး က့ၤအိၣ်ဃုာ်အီၣ်ဃုာ်ဒီး က့ၤလီၤကၠီပျီယဲန့ၣ် အတမ့ၢ်က့ဘၣ် ခီမီန့ၣ် အဝဲန့ၣ် တမ့ၢ်ယသးလၢပှၤတနီၤ မ့ၢ်အဲၣ်မါလီၤဒီး ကွၢ်မ့ၢ်မါကတဲဒီး ဝံၤခဲလၢာ်လီၤ. အဝဲန့ၣ်ကီၤလၤဝါတၢ်တမ့ၢ်ယၤန့ၣ် အိၣ်ဒီးအလဲၤက့ၤ ခီမီ မ့ၢ်ယကအဲၣ်နၤနာ်က့ နကဘၣ်ဟ့ၣ်ယၤတၢ်ဝဲန့ၣ်ဝဲန့ၣ် အက့ၤလဲၤအိၣ်မးကီၤလၤဝါတၢ်န့ၣ် နာ်က့တမံၤတမံၤဝဲ တၢ်လီၢ်ကီၢ်တီၤဒဲးလၢအဝဲက့ၤအိၣ်ဃုာ်အီၣ်ဃုာ်ဝဲဒီး ကီၢ်အမဲရကၤလၢကီၢ်စဲၣ်13 ဘ့ၣ်န့ၣ် အဘၣ်ဟ့ၣ်ဃာ်ဝဲဒၣ် sovereign title ထံကီၢ်တၢ်စိတၢ်ကမီၤန့ၣ် ဘၣ်ဟ့ၣ်ဃာ်ဝဲခဲလၢာ်လီၤ. တၢ်ကတိၤသၢဖျၢၣ်လၢကီၤလၤဝါတဲဝဲဒၣ်န့ၣ် ထံကီၢ်ဘၣ်ဟ့ၣ်ဃာ်ဝဲဒၣ် ကလုာ်ဘၣ်ဟ့ၣ်ဃာ်ဝဲဒၣ် ဒီးပဒိၣ်န့ၣ်ဘၣ်ဟ့ၣ်ဃာ်ဝဲဒၣ်မး ခီမီန့ၣ် အဘၣ် surrender ဝဲခဲလၢာ်လီၤ. ခီမီ အမ့ၢ်တ surrender ဝဲဘၣ်န့ၣ် ကီၢ်အမဲရကၤ ကီၢ်စဲၣ် 13 ဘ့ၣ်န့ၣ် တၢ်တတူၢ်လိာ်ဘၣ်. ခီဖျိလၢ အဝဲဒၣ် surrender ဝဲဒၣ် ဟ့ၣ်ဃာ်ဝဲဒၣ်အထံအကီၢ်, ဟ့ၣ်ဃာ်ဝဲဒၣ်ပဒိၣ်ပပှၢ်, ဟ့ၣ်ဃာ်ဝဲဒၣ်အကလုာ်အဃိန့ၣ်ဒီး လၢခံလီၤဒီးအဝဲ ကီၢ်အမဲရကၤ ကီၢ်စဲၣ် 13 ဘ့ၣ်န့ၣ် တူၢ်လိာ်လီၤ. ဒီးလၢခံဘျီဒီး ပတဲတၢ်ကတိၤလၢလၢာ်န့ၣ်ဒီး တၢ်ဟ့ၣ်ကဒါက့ၤ တၢ်လၢမၤန့ၢ်ဘၣ်ကဒါန့ၣ်ဒီး လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, တၢ်တီတၢ်တြၢ် တၢ်ပၢတၢ်ပြးဒီး လၢအကစၢ်ကီၢ်စဲၣ်ဒၣ်ဝဲန့ၣ် ကစၢ်ကီၢ်စဲၣ်ကီၢ်စဲၣ်ဒၣ်ဝဲဒီး မၤန့ၢ်ဝဲကဒါယဲၢ်. ဘၣ်ဆၣ်သနာ် မ့မ့ၢ်လၢထံဂၤကီၢ်ဂၤပတီၢ်န့ၣ် တမၤန့ၢ်အနီတမံၤလၢၤဘၣ်လၢ international မ့ၢ်နီၤ. အဝဲန့ၣ်တၢ်တခါန့ၣ် နာ်က့အဝဲန့ၣ်တၢ်တခါန့ၣ် ကီၢ်စဲၣ်ကိးဘ့ၣ်န့ၣ် လဲၤဝဲယဲၢ်န့ၣ်လီၤ. အဝဲန့ၣ်လၢတၢ်အၢၣ်လီၤဖီခိၣ်ဒီး ကီၢ်စဲၣ်တဘ့ၣ်တဘ့ၣ်တဒ်သိးဘၣ်မ့ၢ်လဲၣ်. နမ့ၢ်မၤလိလၢကီၢ်အမဲရကၤန့ၣ် ကီၢ်စဲၣ်လၢ ကီၢ်စဲၣ်န့ၣ် ကီၢ်စဲၣ်န့ၣ် ခဲလၢာ်ကၠီပျီန့ၣ် အိၣ်ဝဲဒၣ်အဘ့ၣ် 50 မ့ၢ်ဧါ. အဘ့ၣ် 50 န့ၣ် ကီၢ်စဲၣ်န့ၣ် စးထီၣ်ခီၣ်ထံးန့ၣ် ကီၢ်အမဲရကၤသူၣ်အိၣ်သးန့ၣ် အိၣ်ဝဲဒၣ်ကီၢ်စဲၣ် 13 ဘ့ၣ်လီၤ. ကီၢ်စဲၣ် 13 ဘ့ၣ်န့ၣ် ခီမီ ကီၢ်စဲၣ်လၢအဂၤတဖၣ်န့ၣ် ကီၢ်စဲၣ်ဝဲဒၣ် 40 ဒီး 37 ဘ့ၣ်န့ၣ် အဝဲက့ၤအိၣ်ဃုာ်အီၣ်ဃုာ်က့ၤဒီးကီၢ်အမဲရကၤလၢခံလီၤ. ဒီးကီၢ်စဲၣ်တနီၤနီၤန့ၣ် အိၣ်ဃုာ်အီၣ်ဃုာ်နာ်က့ အနံၣ်အလါတဒ်သိးဘၣ်. ကီၢ်စဲၣ်န့ၣ် နမ့ၢ်မၤလိကီၢ်စဲၣ်တဘ့ၣ်တဘ့ၣ်န့ၣ် အက့ၤအိၣ်ဃုာ်အီၣ်ဃုာ်က့ၤဒီးကီၢ်အမဲရကၤတဒ်သိးဘၣ်. အတၢ်အၢၣ်လီၤနာ်က့န့ၣ် တဒ်သိးဘၣ်. ဒီးအနံၣ်အလါနာ်က့တဒ်သိးဘၣ်. တနီၤဒ်သိးအိၣ်တနံၤတဒ်သိးဘၣ်မး. အဃိန့ၣ် တၢ်အိၣ်ဃုာ်အီၣ်ဃုာ်လၢတၢ်ကၢဃုာ်လိာ်သး ခီမီက့ၤဃုာ်စု မ့မ့ၢ်အိၣ်လၢကစၢ်ယွၤကလိၤကျါဒီး က့ၤဃုာ်စု ပတဲက့ၤဃုာ်စုအီၣ်ဃုာ်မ့ၤ အဝဲန့ၣ်သံဃုာ်မုာ်ဃုာ်တုၤလၢ ဟီၣ်ခိၣ်ကၠိကတၢၢ်မး ဝဲန့ၣ် ကီးလီၤကီးလၢ unconditional လီၤ. အဃိန့ၣ်ဒီး ပကနၣ်ဝဲတဘျီဃီလၢတဘျီလၢ California ကမၤကီၢ်လီၤဆီ တဘျီဃီ Texas ကမၤကီၢ်လီၤဆီ အတဲဝဲတဲဝဲသ့နာ်က့လၢအကန့ၢ်ဝဲကီၢ်လီၤဆီခီန့ၣ် အ zero န့ၣ် ယတဲနၤတၢ်ခွဲးတၢ်ယာ်န့ၣ် အိၣ်ဝဲဒၣ် 0.0001 လီၤ. အကဲထီၣ်သးတသ့ဘၣ်. တုၤလၢန မ့မ့ၢ်လၢပှၤနီၢ်မိၢ်ဝၤဒီး အမ့ၢ်အတဲလိာ်သးဝဲန့ၣ် အလီၤဖးန့ၣ်ညီဒံး. မ့မ့ၢ်လၢနအိၣ်ဃုာ်အီၣ်ဃုာ်လၢ ကိးဝဲ federal န့ၣ် နကန့ၢ်ထံန့ၢ်ကီၢ်လိၣ်ဆိကမိၣ်လၢၤဘၣ်. အဃိန့ၣ် ဒ်သိးလၢပပှၤကညီန့ၣ် ဟးလူၤတဲဝဲတနီၤ ပကီၢ်ပယီၤန့ၣ် ပကမၤဝဲဒၣ် federal ပကအိၣ်ဃုာ်အီၣ်ဃုာ်ဝဲဒီးပယီၤမ့ၢ်ဝံၤမး လၢခံမးဒီး ပတၢ်အိၣ်သးမ့ၢ်တဘၣ်ဂီၢ်မးဒီး ပကမၤကစၢ်ကီၢ်လီၤဆီ အဝဲန့ၣ် ညၣ်လၢမ့ၢ်ဝၢ်လီၤဘၢပူၤန့ၣ် ဂဲၤပျုၢ်ကွၢ်လၢဂဲၤပျုၢ်ကဲ ထူၣ်ဖျဲးအီၤတသ့လၢၤဘၣ်. အဝဲန့ၣ်တၢ်တခါလၢဘၣ်သ့ၣ်ညါမး. အဃိန့ၣ် ပှၤကညီန့ၣ် မ့ၢ်လီၤကီၢ်ထံတဘျ့ကီၢ်တဘျ့ဒီး အကဘၣ်မၤဝဲဒၣ်ထံတဘျ့ကီၢ်တဘျ့လီၤ. နာ်က့အီၤ မ့ၢ်တဲဝဲဒၣ်လၢ အကမ့ၢ်အိၣ်ဃုာ်အီၣ်ဃုာ်ဒီးကီၢ်ပယီၤဝံၤမးဒီး အကမၤထံတဘျ့ကီၢ်တဘျ့ခံန့ၣ် ကီးလီၤဝါတဲဝဲဒၣ်လၢစဲးခံလံမးဝဲန့ၣ် ပှၤကညီတဲဝဲလၢစဲးခံလံမး ကီးလီၤဝါသူဝဲဒၣ်တၢ်လၢ too late လၢခံကတၢၢ်န့ၣ် ကတဲဝဲဒၣ်မ့ၢ်သ့ၣ်ညါ မ့ၢ်သ့ၣ်ညါန့ၣ် စဲးခံလံမး. အဝဲန့ၣ် တၢ်ကတိၤလၢယအဲၣ်ဒိးတဲသုဘၣ်ဃးလၢ တၢ်ကတိၤ ယအဲၣ်ဒိးတဲနၢ်ပၢၢ်သုတဒိၣ်တဆံးမး အဲၣ်ဒိးတဲပၠးသုအဃိန့ၣ် သုကစၢ်ဝဲဒီးမၤလိဝဲဒၣ်က့ၤဝဲ confederation တတိၤ ဒီး union တတိၤ ဒီး de facto တတိၤ မ့ၢ်နီၤ ဒီး de jure တတိၤ ဒီး federal ဖဲတတိၤမး. အဃိန့ၣ် ခဲခဲန့ၣ် ပနၢ်ဟူအတၢ်ကတိၤသၢဖျၢၣ်လၢ ကီၢ်ပယီၤန့ၣ် တၢ်သူအီၤန့ၣ် တၢ်သူအီၤန့ၣ် ကိးဝဲဒၣ်လၢ federal union ဖဲန့ၣ် Federal Union of Myanmar န့ၣ် အခီမီန့ၣ် တၢ်လၢ union န့ၣ် စၢဖှိၣ်မ့ၢ်ဧါနီၤ, တၢ်အိၣ်ဃုာ်အီၣ်ဃုာ်တၢ်စၢဖှိၣ်ထံကီၢ်, အဝဲန့ၣ်, အဃိန့ၣ် တဘျီန့ၣ် ပၢလီၤဝဲဒၣ် Federal Union Democracy Burma, ခီမီန့ၣ် တၢ်အိၣ်ဃုာ်အီၣ်ဃုာ် ကီၢ်စၢဖှိၣ် ကမျၢၢ်တၢ်ပၢတၢ်ပြးသနူ ကီၢ်ပယီၤ, မ့ၢ် translate ကဒါ, နမ့ၢ်တဲလၢလၢပှဲၤပှဲၤလဲၤယါန့ၣ်မး ခီမီန့ၣ် တၢ်လၢ federal န့ၣ် တၢ်အိၣ်ဃုာ်အီၣ်ဃုာ်မ့ၢ်ဧါ, တၢ်အိၣ်ဃုာ်အီၣ်ဃုာ် ကီၢ်စၢဖှိၣ်, တၢ်လၢ federal န့ၣ် စၢဖှိၣ်နီၤ, ကီၢ်စၢဖှိၣ် အဝဲဒၣ် ကမျၢၢ်ပၢပြးသနူ အဝဲဒၣ်ကီၢ်ပယီၤ သၢဖျၢၣ်န့ၣ် ခီမီ Federal Union Democracy Burma ဖးထီပျီကွၢ်လၢမၤကဲရၤမး, မ့ၢ်ယမၤပ့ၢ်ဘၣ်. အဝဲန့ၣ် ဘၣ်ဃးလၢယတဲပၠးသုဘၣ်တၢ်ကတိၤတခါလၢ ယတဲလၢယကတဲပၠးသုဒီး ယတဲပၠးသုမးနီၤ, ဒီးယက့ၤတဲကဒါလၢအလီၢ်ခံတခါဒီးနီၤမး, အဝဲယတၢ်ခါယအဲၣ်ဒိးတဲမးလီၤ ကဲဝဲဒၣ် တၢ် ခီမီတၢ်သ့ၣ်ညါနၢ်ပၢၢ်တၢ်ဂ့ၢ်ခီနီၤတခါ ယဆိကမိၣ်လၢ အကြၢးလၢပှၤကညီဖိကသ့ၣ်ညါကနၣ်ဝဲဒီး ကနၣ်ထံဝဲထီဘိမး, အဝဲန့ၣ် ဆူညါတခါဒီးန့ၣ် ယအဲၣ်ဒိးတဲပၠးဝဲလၢတၢ်ပၢတၢ်ပြး ယတဲဝံၤတဘျီလံ, တၢ်ပၢတၢ်ပြးန့ၣ် ဟီၣ်ခိၣ်ချၢန့ၣ် တၢ်ပၢတၢ်ပြးန့ၣ် အိၣ်ခံကလုာ်လီၤ. ပတဖုတလၢ်ပဒိၣ်ဝဲ, ပဒိၣ်န့ၣ် ခဲခဲဆၢကတီၢ်ခဲအံၤန့ၣ် ပတဲတၢ်ကတိၤလၢန့ၣ် အိၣ်က့ၤခံကလုာ်လီၤ. အိၣ်ဝဲဒၣ်လၢကိးလၢ democratic, democratic န့ၣ် လၢကမျၢၢ်ပၢပြးသနူတခါဒီး တမ့ၢ်ဝဲဒၣ်ကမျၢၢ်ပၢပြးသနူဘၣ်. ကမျၢၢ်တမ့ၢ်ကမျၢၢ်ပၢပြးသနူဘၣ်န့ၣ် ပကိးလၢ ဃီသွါသနူမးနီၤ. အဃိန့ၣ် ပကထံၣ်ဘၣ်လၢဟီၣ်ခိၣ်ချၢဒီဘ့ၣ်န့ၣ် ထံကီၢ်ပဒိၣ်ပပှၢ်ခဲခဲန့ၣ် အဟဲဝဲဒၣ်လၢ ကမျၢၢ်ထံဖိကီၢ်ဖိဃုထၢအီၤတဒူၣ်, ဃုထၢထီၣ်လၢတက့တခီဂ့ၤ တဖုတဝးသ့ၣ်ဒီး ကတဲဝဲဒၣ်လၢကမျၢၢ်ဃုထၢထီၣ်တဒူၣ်, လၢအဝဲတဒူၣ်န့ၣ် ဟဲဝဲဒၣ်လၢဃီသွါ အဃိန့ၣ် ပမ့ၢ်ကွၢ်လၢလီၤဆီဒၣ်လၢ democracy ထံကီၢ်န့ၣ် democracy ထံကီၢ်ဒီး democracy ဒီးတၢ်တဲလီၤတံၢ်လီၤဆဲးအခီပညီတအိၣ်ဘၣ်. ထံကီၢ်တနီၤအိၣ် တ party အိၣ် ခံ party အိၣ် သၢ party အိၣ် အိၣ်မျိုးမျိုးမး နာ်က့အီၤဒုန့ၣ် တမံၤတမံၤအီၤဒုဒီး အမၤဝဲတၢ်ဃုထၢမး, မၤတၢ်ဃုထၢလၢခံဒီးမၤန့ၢ်ဝဲ မ့ၢ်ဘျီန့ၣ် ထံကီၢ်လၢ democracy လီၤဆီလၢကမျၢၢ်ပၢပြးသနူန့ၣ် အိၣ်ဝဲဒၣ်ဒီး ပဒိၣ်ဒီးပပှၢ်မ့ၢ်နီၤ. အဝဲန့ၣ်ပဒိၣ်ပပှၢ်အိၣ် အဃိန့ၣ်ကယကမၤနီၣ်န့ၢ်သုမ့ၢ်နီၤ. အဃိန့ၣ်ပဒိၣ် အဝဲန့ၣ် ပှၤလၢအကဲဝဲပဒိၣ်န့ၣ် အဝဲန့ၣ်ပဒိၣ်မ့ၢ်ဧါ ပှၤလၢအမၤနၢၤဝဲဒၣ်တၢ်ဖး ပှၤလၢန့ၢ်တၢ်ဖးအါ မ့ၢ်ဂ့ၤဒီးပှၤလၢ အကဲထီၣ်ဝဲပဒိၣ်အဝဲန့ၣ်ပဒိၣ် ဒီးပဝဲလၢဒူၣ်န့ၣ် ပှၤလၢအမၤန့ၢ်ဝဲ အမၤနၢၤ အန့ၢ်တၢ်ဖး ဘၣ်ဆၣ်သနာ်က့န့ၣ် အပှၤစှၤ အနီၣ်ဂံၢ်စှၤန့ၣ် ကဲထီၣ်ပပှၢ်. အဃိန့ၣ် ပကနၣ်ဝဲပှၤကညီတၢ်ကတိၤန့ၣ် ပဒိၣ်ပပှၢ် အဃိန့ၣ် ပှၤတနီၤမ့ၢ်တနၢ်ပၢၢ်ပပှၢ်ဘၣ်န့ၣ် ကနၣ် အဃိန့ၣ် တၢ်ကတိၤ opposition န့ၣ် မ့ၢ်သူအီၤလၢ ထံရူၢ်ကီၢ်သဲးတၢ်ကတိၤန့ၣ် အဝဲန့ၣ်ပပှၢ်မ့ၢ်ဧါ. မ့မ့ၢ်လၢပဒိၣ်ဝံၤဒ်န့ၣ် government မ့ၢ်ဧါ ပပှၢ် အကၠိသးယိၤကီၢ်န့ၣ် အိၣ်ဝဲဒၣ်ဒီးပဒိၣ်တဒူၣ်ပပှၢ်တဒူၣ် အဒိ မ့ၢ်ဧါ ကၢ်သိးလၢယိၤကီၢ်န့ၣ် ခဲခဲယသိးလၢ ဖဲထီထါ ထၣ်စံဖိမုၣ်န့ၣ် ကဲပဒိၣ် မ့မ့ၢ်ယသိးလၢ ရၢစံမါရိ ပှၤလၢအကထုး ပှၤလၢအကဖီၣ်ဝဲဒၣ် သုးခိၣ်ဆံၣ်သူးတလီၢ်လီၢ်တလီၢ်လီၢ်ဘၣ်န့ၣ် ပှၤန့ၣ် အကဲပပှၢ်ဝဲန့ၣ် တကဲပဒိၣ်ဘၣ်. ပဒိၣ်ပပှၢ် အဃိန့ၣ် တၢ်လၢ democracy ထံကီၢ်န့ၣ် အါတက့ၢ်အိၣ်ဒီးပဒိၣ်ပပှၢ်ခဲလၢာ်ဃၣ်ဃၣ်လီၤမ့ၢ်နီၤ. အဝဲန့ၣ် အဝဲထဲဝဲဒၣ်လၢဃီသွါဘၣ် ခီမီအိၣ်ဒၣ်လၢ party သ့ၣ်တဖၣ် နကဲထံဖိကီၢ်ဖိ နကဲကမျၢၢ်တဂၤဒီး ခီမီဒီး နသးနံၣ်မ့ၢ်ပှဲၤဒီး အက့ၢ်ပာ်ပနီၣ် 18 နံၣ်မ့ၢ်ဂ့ၤ နံၣ် 20 20 မ့ၢ်နီၤ ဒီးနကဘၣ်နုာ်လီၤလၢ party တခါခါအပူၤ နမ့ၢ်တၢတပတီၢ်န့ၣ် နကဘၣ်နုာ်လီၤလၢနီၣ်ဂံၢ်တၢ မ့ၢ်ဧါ တၢန့ၣ် နကဘၣ်နုာ်လီၤလၢ party ပူၤ နုာ်လီၤလၢ party ပူၤလီၤဒီး party သ့ၣ်တဖၣ်န့ၣ် ကဘၣ်လဲၤဆဲးလီၤမံၤ ကဘၣ်ဆဲးလီၤမံၤလၢတၢ်ဃုထၢကမံးတံာ် အိၣ်တၢ်ဃုထၢရူတ့ ဘျီဒီးအဝဲန့ၣ်ကဆှၢဝဲဒၣ်ပှၤမတဂၤမတဂၤလၢကခီၣ်ရ့သးလဲၣ်မ့ၢ်နီၤ. လၢ party ပူၤန့ၣ် အိၣ်ဒီး party chairman, party ပှၤပလီၢ်ဆ့ၣ်နီၤ, party ကမံးတံာ်, party နဲၣ်ရွဲၣ်, party ဒၣ်ဝဲန့ၣ် အိၣ်ဒၣ်ဝဲလီၤမ့ၢ်နီၤ. နဒ်လၢအမ့ၢ်ကဆှၢပှၤလၢ အကခီၣ်ရ့သးသ့ၣ်တဖၣ်ဒ်န့ၣ် အဝဲဘၣ်လဲၤပာ်ဖျါထီၣ်ဝဲဒၣ်လၢ တၢ်ဃုထၢကမံးတံာ် အိၣ်ဒီးတၢ်ဃုထၢမံးတံာ်အီၤဒ်ဒီး ကဘၣ်သမံသမိးဝဲ ဒ်သိးတၢ်သိၣ်တၢ်သီအိၣ်အသိးမ့ၢ်နီၤ. ပှၤတဂၤတဂၤမ့ၢ်အဃိန့ၣ် အဃိန့ၣ် လီၤဆီဒၣ်တၢ်လၢ အဝဲန့ၣ် အဝဲဒၣ် democracy ကီၢ်မ့ၢ်ဝံၤဘျီဒ်ဒီး တုၤလီၤဃုထၢလီၤ ကမျၢၢ်ကဘၣ်ဃုထၢနၤ ခီမီနီၣ်ဂံၢ်သၢန့ၣ် နဘၣ်လဲၤလၢကမျၢၢ်တၢ်ဃုထၢလီၤမ့ၢ်ဧါ. တုၤလၢကမျၢၢ်တၢ်ဃုထၢမ့ၢ်ဟးထီၣ်လံဘျီဒ်ဒီး အဝဲအီၤဒ်န့ၣ် နမ့ၢ်မၤနၢၤတၢ်အီၤဒ်ဒီး နန့ၢ်ဝဲဒၣ်မဲအီၤဒ်မၤနၢၤတၢ် နမၤနၢၤတၢ်နာ်က့န့ၣ်ဒီး ခီဖျိလၢ party အါအဃိန့ၣ်ဒီး အါတက့ၢ်တၢ်သိၣ်တၢ်သီအိၣ်ဒၣ်လၢ ပှၤလၢအမၤနၢၤမဲအါတဒူၣ်အီၤဒ်န့ၣ် အတၢ်ခွဲးတၢ်ယာ်အိၣ်လၢကကဲထီၣ်ပဒိၣ်မ့ၢ်နီၤ. အတၢ်န့ၣ် အါတက့ၢ်လဲၤယါန့ၣ်မ့ၢ်နီၤ. နပှၤတနီၤန့ၢ်မဲအါနာ်က့န့ၣ် အတကဲထီၣ်ပဒိၣ်ဘၣ်အိၣ်က့မ့ၢ်ယါန့ၣ် နာ်က့ဒိးသးလၢအထံကီၢ်တဘ့ၣ်တဘ့ၣ်ဒီး တၢ်သိၣ်တၢ်သီ တၢ်ဘျၢဖီခိၣ်မ့ၢ်နီၤ. ဒီး နာ်က့အညီနုၢ်န့ၣ် အါတက့ၢ်လၢပှၤလၢအန့ၢ်မဲအါန့ၣ် ပှၤလၢကဲဒီး ပှၤလၢအန့ၢ်မဲအါသ့ၣ်တဖၣ်ဒီး ကဲထီၣ်ပဒိၣ် ပှၤလၢအန့ၢ်မဲစှၤသ့ၣ်တဖၣ်ဒီး ဘၣ်ကဲထီၣ်ပပှၢ်မ့ၢ် အါတက့ၢ်လဲၤယါန့ၣ်မ့ၢ်နီၤ. မ့မ့ၢ်ဒီး ပှၤလၢအနၢၤတၢ်တဒူၣ်န့ၣ်ကဲပဒိၣ် ပှၤလၢအဃၣ်တဒူၣ်န့ၣ်ကဲပပှၢ်. အဒ်သိးလၢကီၢ်အမဲရကၤန့ၣ် အိၣ်ဒၣ်ခံ party လီၤ. နီၢ်ကီၢ်ကီၢ်အမဲရကၤန့ၣ် party အိၣ်လၢအဂၤန့ၣ် အိၣ်ဒီဒူၣ်က့ အိၣ်ဒီဒူၣ်နာ်က့ လၢမီၢ်ထီၣ်ခိၣ်ဒီး party Republican ဒီး Democrat party တီလီၤခိၣ်သၣ်ဂ့ၤန့ၣ် လီၤမၢ်ပ့ၤဝဲဒၣ် ပၢၢ်ဒီးနီၣ်ထံၣ်လၢၤဘၣ်. ယသိးလၢ Liberal Party မ့ၢ်ဂ့ၤ အကီၢ် party အိၣ်တဘျုးခါညါက့မး Independent Party နာ်က့တၢ်အိၣ်ယဘၣ်ယၤ အမဲရကၤ နာ်က့ party လၢအဂၤန့ၣ် လၢမီၢ်ထီၣ်ခိၣ်န့ၣ် ဝဲတီၢ်ထီၣ်တၢ်ထီၣ်တၢ်လီၤမၢ်ကၠီ နာ်က့န့ၣ် အမဲရကၤန့ၣ် အါတက့ၢ်အိၣ်ဒၣ်တၢ်လၢ ပတဲလဲၣ် Democrat မ့ၢ်ကဲဝဲဒၣ်ပဒိၣ်န့ၣ်ဒီး Republican ကဲပပှၢ်, Republican မ့ၢ်ကဲပဒိၣ်ဒီး Democrat ကဲဝဲဒၣ်ပပှၢ်ယဲန့ၣ်မ့ၢ်နီၤ. လဲၤဆီတလဲဝဲယဲန့ၣ်မ့ၢ် ကီၢ်အမဲရကၤန့ၣ် လဲၤ အပိၢ်စၢ်န့ၣ်လဲၤယဲန့ၣ်မ့ၢ်. အဃိန့ၣ်ဒီး တမံၤတမံၤဂ့ၤန့ၣ် ပှၤလၢအဟဲသ့ၣ်တဖၣ်န့ၣ် အါတက့ၢ်လၢဘၣ်တၢ်ဃုထၢထီၣ်လၢ ကမျၢၢ်မ့ၢ်နီၤ ပတဲမးလၢပဒိၣ်ဒီးပပှၢ်န့ၣ်. နာ်က့အကီၢ်အမဲရကၤန့ၣ် တဘျီတခီၣ်န့ၣ် ပှၤလၢအထီၣ်ပဒိၣ်ဘၣ်န့ၣ် အလူၤထၢန့ၢ်ဝဲလၢတၢ်ချၢဝဲယီၤ ပှၤတနီၤထဲလၢတၢ်ဃုထၢဘၣ်. အဝဲထဲလၢတၢ်ဃုထၢဝဲန့ၣ် လူၤထၢထီၣ်ဝဲယီၤ ပှၤလၢအကဲပဒိၣ်ဒူၣ်န့ၣ်. နာ်က့အီၤဒုး မ့မ့ၢ်ပှၤလၢအကဲပပှၢ်ဒူၣ်ဒီး အါတက့ၢ်ဟဲလၢတၢ်ဃုထၢလီၤမးယဲန့ၣ်. ကီၢ်ကိးဘ့ၣ်ဒဲးဃၣ်ဃၣ်လီၤ ပှၤလၢအကဲပဒိၣ်န့ၣ် အဝဲဟ့ၣ်ဝဲတၢ်ခွဲးတၢ်ယာ်တခါလၢ အကဃုထၢပှၤလၢတၢ်ချၢသ့မးလၢ အတဟဲခီဖျိလၢကမျၢၢ်ဘၣ်န့ၣ်သ့မး အါတက့ၢ် ကီၢ်ကိးဝဲဒဲးဃၣ်ဃၣ်လီၤ ခီမီန့ၣ် အတၢ်သိၣ်တၢ်သီလၢထံကီၢ်တဘ့ၣ်ဘ့ၣ်တၢ်သိၣ်တၢ်သီမးနီၤ. အဝဲန့ၣ်တခါဝဲဘၣ်ဃးလၢ အဝဲလၢထံကီၢ်လၢအပၢတၢ်လၢ democracy လၢကမျၢၢ်ပၢပြးသနူ democracy မ့ၢ်ကိးလၢကမျၢၢ်ပၢပြးသနူမးနီၤ တမ့ၢ်လၢသုးမီၤစိရိၤသနူဘၣ်မးနီၤ. အဝဲန့ၣ်ဘၣ်ဃးလၢ democracy ဒီး က့ၤတဲကဒါလၢဝဲန့ၣ် ဃီသွါပဒိၣ် ပဒိၣ်တနီၤ ခိၣ်နၢ်တနီၤန့ၣ် ဟဲလၢဃီသွါလီၤ. အတမ့ၢ်ဟဲလၢကမျၢၢ်တၢ်ဃုထၢထီၣ်ဘၣ်. အဒိယဲသိးလၢဖဲဒၣ်ဒိယဲသိးတရူးကီၢ်န့ၣ် အိၣ်ဝဲဒၣ်ဒီး party တခါ ဒ်လဲၣ် Republic မနုၤဒီး သးပ့ၤနီၣ်လၢတရူးကီၢ်န့ၣ် သးပ့ၤနီၣ်မံၤဒီး party တခါ အဝဲန့ၣ် အိၣ်ဝဲဒၣ်လၢ one party န့ၣ် မ့ၢ်အဲၣ်ဒိးကဲဝဲဒၣ် ကဲခိၣ်ကဲနၢ်န့ၣ် ကဘၣ်နုာ်လီၤဝဲဒၣ်လၢ party ပူၤန့ၣ် တၢ်နုာ်လီၤ party ပူၤ နုာ်လီၤ party ပူၤလီၤ party ကျဲၤဝဲဖဲလီၤနၤ party ဃုထၢထီၣ်လိာ်သး party ယွ့ထီၣ်လိာ်သးဖဲလီၤ. မ့ၢ်ယွ့လိာ်သးလီၤဒုန့ၣ် party ယွ့ထီၣ်လိာ်သးလၢခံန့ၣ် မ့ၢ်ဘျီန့ၣ် လၢပဒိၣ်အီၤဒုန့ၣ် အါတက့ၢ်န့ၣ် အ party န့ၣ် party ဝံၤမးန့ၣ် party န့ၣ် အဝဲ ကဲဝဲ party တဖုန့ၣ် အဝဲ party တဖုန့ၣ် ကဲဝဲ party လၢအိၣ်ဖျဲၣ်ဒီးပဒိၣ်လီၤ. အဒိပှၤတဒူၣ်န့ၣ် မ့ၢ်အိၣ်ဘၣ်စၢၤလၢပဒိၣ်လံလီၤန့ၣ် အိၣ်ဘၣ်ဒိၣ်ဝဲန့ၣ် အခါမ့ၢ်ဘၣ်အီၤဒုဒီး အခါမ့ၢ်ဘၣ်ဒီး ဟဲက့ၤလီၤကဒီးဖဲလီၤတၢ်န့ၣ် ဟဲက့ၤလီၤကဒါဖဲအံၤ မ့ၢ်ဧါ အခါမ့ၢ်ဘၣ်န့ၣ် အတၢ်လဲၤထီၣ်ဖဲအံၤ လဲၤထီၣ်ဖဲအံၤဘျီ ဟဲက့ၤလီၤဖဲလီၤ တၢ်အူရ့ၣ်ဖဲလီၤ. ခီမီန့ၣ်ဒီး နကကဲထီၣ်ပဒိၣ်အဂီၢ် နကကဲခိၣ်နၢ်အဂီၢ်န့ၣ် နကဘၣ်ထီၣ်ဃီၤသွါ. ခီမီန့ၣ် နကဘၣ်နုာ်လီၤလၢ party ပူၤဝဲန့ၣ် ကဘၣ်မ့ၢ် party လၢ seniority, ကဘၣ်မ့ၢ်ကဲဝဲ party လီၤလံၤဖးယံာ်လံ, ဒီးနမၤလၢ party ပူၤန့ၣ်ဖးယံာ်လံ. အ party မ့ၢ်တၢ်ကရၢကရိမ့ၢ်ဒ်သိးသိးလီၤမး. မ့မ့ၢ်လၢတၢ်ကရၢကရိဒီး နမၤတၢ်ကရၢကရိယံာ် ခီမီန့ၣ် တၢ်နာ်န့ၢ်အီၣ်နၤသ့တၢ်ကရၢကရိ, ခီမီနတီနလိၤဝဲဒီးတၢ်ကရၢကရိလံအဃိလီၤဒီး ပှၤကသုးထီၣ်ဝဲနလီၢ်န့ၣ်တဆီတဆီတဆီမးနီၤ. အမ့ၢ်လၢ one party system န့ၣ်လီၤ. ခီမီနအိၣ်လၢ party ပူၤဒီးဖးယံာ်လံ နကဲဝဲပှၤသးပှၢ် ပှၤ ခီမီန့ၣ် ပှၤကညီသူတၢ်ကတိၤလၢနကဲဝဲဟံၣ်ထူၣ် လၢခံလီၤဒုဒီး ပှၤကဒုးထီၣ်နၤလၢတၢ်ဖီခိၣ်မး. နာ်က့တမံၤတမံၤဂ့ၤန့ၣ် နကကဲထီၣ်ဘၣ်ပဒိၣ်ပပှၢ်ဒီး နကကဲထီၣ်ဘၣ်ပဒိၣ်မ့ၢ်ဂ့ၤ နကကဲထီၣ်ဘၣ်ကီၢ်ခိၣ်မ့ၢ်ဂ့ၤန့ၣ် နကဘၣ်လဲၤခီဖျိဝဲဒၣ်ပှၤသးပှၢ်သ့ၣ်တဖၣ်န့ၣ် ခီမီ ပှၤသးပှၢ်မ့ၢ်ပှၤအိၣ်ဘၣ်စၢၤလၢနမဲာ်ညါဘၣ်န့ၣ် တဆီတဆီတဆီမး. အဃိမးန့ၣ် နကဘၣ်ထီၣ်ဃီၤသွါမး. နကထီၣ်ဃီၤသွါဒီး ပှၤလၢသးပှၢ်သ့ၣ်တဖၣ်ဒီး သံမ့ၢ်လၢာ်ထီၣ်လံဘျီဒီး နဲအီၤဒုဒီး ဘၣ်သ့ၣ်နထီတုၤယ့ၢ်လီၤ နကဲထီၣ်ဘၣ်ကပဒိၣ်ယ့ၢ်လီၤ. မ့တမ့ၢ်ဘၣ်ဒုဒီး ပှၤလၢသးပှၢ်သ့ၣ်တဖၣ်ဒီး မ့ၢ်ဟ့ၣ်နၤတၢ်ခွဲးတၢ်ယာ်ဒီး မ့ၢ်ပျဲထီၣ်နၤ မ့ၢ်ဆီၣ်ထီၣ်နၤအီၤဒုဒီး နၤနာ်က့န့ၣ် နထီၣ်ဘၣ်ဝဲပဒိၣ်ပပှၢ် နကဲပဒိၣ်ပပှၢ်သ့ယ့ၢ်လီၤ. မ့ၢ်မ့ၢ်လဲၣ်တၢ်လၢ one party system မ့ၢ်ဂ့ၤလၢ အဝဲခိၣ်နၢ်ဟဲလၢဃီသွါသ့ၣ်တဖၣ်အီၤဒုန့ၣ် နခိၣ်နၢ်ဟဲလၢဃီသွါသ့ၣ်တဖၣ်အီၤဒုန့ၣ် အဝဲအါတက့ၢ်လၢ တဟဲလၢတမ့ၢ်လၢကမျၢၢ်တၢ်ဃုထၢထီၣ်နၤဘၣ်. အဝဲန့ၣ်အလီၤဆီလိာ်သးဒီးလၢ လီၤဆီထီၣ်လိာ်သးလၢအဝဲဒၣ် လီၤဆီသးလၢ democracy လၢကမျၢၢ်ပြးပြးသနူ, ကမျၢၢ်ပြးပြးသနူန့ၣ် တမ့ၢ်လၢအဝဲဒၣ်အလဲၤဝဲဒၣ်လၢဃီသွါဘၣ်. အဒိခဲခဲအံၤန့ၣ် နကွၢ်လီၤ party တခါ နကအဲၣ်ဒိးလၢ နကအဲၣ်ဒိးနုာ်လီၤလၢဒိ ပတဲဒိလၢ party one, two, three မ့ၢ်ယၤနီၤ. Okay, ယကနုာ်လီၤလၢ party three နလဲၤ နဘၣ်လဲၤပတံယီၢ်လံ နကကဲ party three ဒီးပှၤမ့ၢ်လဲၤပတံယီၢ်အံၤလီၤန့ၣ်ဒီး နကတဲလၢ party three ဧၢ, ယကဖဲပတံယီၢ်လံ ယကကဲန party နယခီၣ်ရ့သးတဝီညါ ယအဲၣ်ဒိးခီၣ်ရ့သးဝဲ ယတဲလီၤ ယကကဲလၢန party လီၤ. အဃိဒီးအဝဲ တတဲအါဘၣ် အါတက့ၢ်တတဲအါဘၣ်မး ထံကီၢ်ကိးဘ့ၣ်တဂၤဘၣ်ဃးလၢ democracy ခီန့ၣ် okay အဃိန့ၣ် တၢ်တထံၣ်ဒီး နကဘၣ်နုာ်လီၤလၢ party ပူၤ ဒီးနကဘၣ် ပှၤကဟ့ၣ်ပှၤ နကဘၣ်စဲလံစဲလဲ နကဘၣ်မၤတၢ်အၢၣ်လီၤလၢ party သ့ၣ်တဖၣ် မ့ၢ်ဝံၤဘျီဒုဒီး နမ့ၢ်အဲၣ်ဒိးခီၣ်ရ့သးလံဘျီဒုဒီး အခီမီဒုဒီး ပှၤ party န့ၣ် ကဘၣ်ဆှၢနမံၤလၢတၢ်ဃုထၢကမံးတံာ်လီၤ. တၢ်ဃုထၢကမံးတံာ် ပှၤဆှၢနမံၤလီၤဒီး ပှၤကမၤကွၢ်နဂ့ၢ်နကျိၤလီၤတံၢ်လီၤဆဲး အါတက့ၢ်ယၤန့ၣ်မးနီၤ. Okay ပှၤတဂၤဒုခီၣ်ရ့သးသ့လီၤ တၢ်ဂ့ၢ်ကီတအိၣ်နီတမံၤဘၣ်. အဃိန့ၣ်ဒီး ဝံၤလီၤဒု ပှၤဆှၢလီၤနမံၤလီၤဒုဒီး ပှၤဆှၢလီၤမံၤလီၤ လၢခံလီၤဒီး ပှၤမၤတၢ်ဃုထၢ လဲၤဝဲယၤန့ၣ်မးနီၤ. အဝဲန့ၣ် လဲၤဆီခီမီ တလိၣ်လဲၤခီဖျိဝဲဒၣ် ပှၤသးပှၢ်ဘၣ်. တလိၣ်လၢနကဘၣ်မၤတၢ်ဖးယံာ်ကံမး နကလဲၤ တလိၣ်ဘၣ်မး အဝဲဒိးသးလၢ ပှၤလၢ party ပူၤန့ၣ် ဒိးသးလၢ နသးကဘၣ်ဆူၣ်ယဲဒီး party သ့ၣ်တဖၣ်ဒီး သးလီၤပလိာ်ဒီးနၤ အါတက့ၢ်လၢသးလီၤပလိာ်လီၤမး party သ့ၣ်တဖၣ်န့ၣ် အဝဲအါတက့ၢ်အိၣ်ကန့ၣ်လီၤမးနီၤ. မ့ၢ်လၢ party သ့ၣ်တဖၣ်န့ၣ် အဲၣ်ဒိးဝဲဒၣ်လၢ အပှၤန့ၣ်ကနၢၤမ့ၢ် ကန့ၢ်အါမး အပှၤန့ၢ်မ့ၢ်အါမးန့ၣ် အပှၤနၢၤတၢ်မ့ၢ်အါမးန့ၣ် အဝဲနာ်က့ၤန့ၣ် တၢ်ခွဲးတၢ်ယာ်လၢကကဲထီၣ်ဘၣ်ပဒိၣ်ပပှၢ်ကန့ၢ်ဘၣ်လီၢ်လၤယံမး ပဒိၣ်မးနီၤ. အပှၤန့ၢ်မ့ၢ်စှၤဒုန့ၣ် အဝဲကဘၣ်အိၣ်လၢပပှၢ်န့ၣ် အလီၢ်လၤအိၣ် ဘၣ်ဆၣ်သနာ်က့ တၢ်စိတၢ်ကမီၤတအိၣ်ဘၣ်န့ၣ် နမ့ၢ်ကဲပဒိၣ်အီၤန့ၣ် အိၣ်နလီၢ်လၤ အိၣ်နတၢ်စိတၢ်ကမီၤန့ၣ်. အဃိန့ၣ် အါတက့ၢ် party ကိး party န့ၣ် ပှၤမ့ၢ်စးထီၣ်လၢကကဲဝဲဒၣ်အ party ဒီးလၢကခီၣ်ရ့သးန့ၣ် အကဲတူၢ်လိာ်ဝဲလီၤမး တၢ်ဂ့ၢ်ကီတအိၣ်ဘၣ်ဝဲန့ၣ်. ခီမီတလိၣ်လၢနကဘၣ်မၤဝဲဒၣ်တၢ်နံၣ် 30 40 တမ့ၢ်ဘၣ်မး ခီမီန့ၣ် နအိၣ်လၢတၢ်ချၢဃံနကဲ နအိၣ်လၢကမျၢၢ်ကျါအံၤ နကကဲသထ့ဂ့ၤ နကကဲကၠိသရၣ်ဂ့ၤ နကဲမနုၤဂ့ၤန့ၣ် အဝဲန့ၣ်နနုာ်လီၤဘျီလၢ party ပူၤဒီးန register နဆဲးလီၤမံၤဆဲးသၣ်မ့ၢ်ဂီၢ်ဒီး ပှၤကွၢ်ဝဲ တၢ်ဂ့ၢ်ကီမ့ၢ်နီၢ်မ့ၢ်လီၤ ပှၤဆှၢထီၣ်တမံၤလဲၤဆီဆီလီၤ အကျ့လီၤ အဝဲန့ၣ် အဝဲန့ၣ် အလဲၤယါန့ၣ်မး မ့မ့ၢ်လၢဃီသွါဖှဲးအီၤဒုန့ၣ် တမ့ၢ်ယါန့ၣ်ဘၣ်. နကဲသထ့ဂ့ၤ နကဲသရၣ်ဂ့ၤ နကဲမတၤဒုမတၤဒုသ့ၣ်ဂ့ၤန့ၣ် အါတက့ၢ်နဟဲလီၤ နကဘၣ်ဟဲလီၤဖဲ party ပူၤအံၤလီၤ. နဟဲလီၤဖဲ party မ့ၢ်ဂ့ၤ တၢ်ကရၢကရိဝဲန့ၣ် နကဘၣ်မၤဖဲတဘျုးနံၣ်တဘျုးလါ မ့ၢ်ယၤနံၣ် 10 ယၤ 20 ယၤ 30 ယၤဒီးတဲတဘၣ်ဘၣ်. နမၤဖဲန့ၣ် နမၤဖဲန့ၣ်ဘျီဒီး လၢခံဒီးပှၤကွၢ်ဝဲ တၢ်အိၣ်သးကယီကယီဒီးတုၤလၢအဒိ အဝဲမ့ၢ်ယသိးလၢထံကီၢ်လၢအိၣ်ဒီးပဒိၣ်မး ယသိးလၢတရူးကီၢ်မ့ၢ်ဂ့ၤ လီၤဆီဒၣ်လၢ အခီမီလၢပတဲတၢ်ဒိယသိးလၢ one party system ဟ့ၣ်ဒိညီညီဝဲလၢတရူးကီၢ်မ့ၢ်ဂ့ၤ ယသိးလၢထံကီၢ်လၢ ယဆိကမိၣ်န့ၣ် one party system န့ၣ် လၢဟ့ၣ်ဒိတဲာ်ဘၣ်န့ၣ် တရူးကီၢ်န့ၣ်တဘ့ၣ်မး, ထံကီၢ်လၢဂၤဟ့ၣ်ဒိတဲာ်ဒုတဘၣ်ဘၣ်. အဝဲဒၣ် Russia နာ်က့န့ၣ် လီၤဂာ်ထီၣ်ကယီကယီန့ၣ် တလီၤဂာ်တဝါယံၤဘၣ်မး. ထံကီၢ်အိၣ်ဒံးလၢအဟဲလၢဃီသွါလၢအဂၤဒၣ်န့ၣ် အတဟဲခီဖျိလၢကမျၢၢ်ဘၣ်အိၣ်ယံၤမး. ဒ်သိးလၢ North Korea န့ၣ် အဟဲကဲဃီသွါန့ၣ် တဟဲခီဖျိလၢကမျၢၢ်ဘၣ်. ဝဲန့ၣ်ဟဲက့ၤလၢ အဆွေမျိုးဒီး ပှၤတဆွေတမျိုးန့ၣ် ထီၣ်ခီမီခ့ကၠီအါန့ၣ် အဖုကဲကီၢ်ခိၣ် ဖုကဲပၢ်လီၤလၢကစၢ်လဲၤသိးလၢစီၤပၤတၢ်န့ၣ်, စီၤပၤနာ်က့ဟဲလၢဃီသွါအံၤလီၤမး, စီၤပၤဟဲဃီသွါနာ်က့ဟဲလၢတဆွေတမျိုးယဲန့ၣ်မး. အဃိန့ၣ် စီၤပၤသ့ၣ်တဖၣ်န့ၣ် အဝဲမ့ၢ်ဘျီဒုဒီး တၢ်ဘူၣ်တၢ်ဘါန့ၣ်ယဲလီၤ ဒီးဖဲအပူၤကွံာ်န့ၣ် မၤတၢ်န့ၣ် Pope Francis အဝဲသံဝံၤလီၢ်ခံန့ၣ် ဒီး Pope လၢဂၤ Pope Francis န့ၣ် ကဲ citizen န့ၣ် ကဲဝဲထံကီၢ်တဘ့ၣ်ယဲလီၤမးနီၤ န့ၣ်တၢ်ပၢလၢတၢ်ဘူၣ်တၢ်ဘါပှၤကိးလၢ theocracy မးနီၤ အဝဲန့ၣ်ဒီး အဝဲသံဝံၤလီၢ်ခံလီၤဒီး ခီမီန့ၣ် ပှၤလၢအကဲဝဲဒၣ်ပၤပၤလၢအသူၣ်က့သးပှၢ်လၢ သ့ၣ်တဖၣ်န့ၣ် ပှၤလၢ အဝဲလၢ အဝဲဘၣ်ခီၣ်ရ့သးမး ဘၣ်ခီၣ်ရ့သး လဲၤဒ်သိးဃီသွါပိၢ်စၢ်ကဲကဲယဲမးတၢ်န့ၣ် တၢ်ဂ့ၢ်အဃိန့ၣ် အဝဲန့ၣ်လဲၣ် နာ်က့အီၤဒုဒီး ယဟ့ၣ်တၢ်ဒိဒုကဘၣ်ဒ်သိးတရူးကီၢ်န့ၣ် တရူးကီၢ်တခါဒီး အဝဲခိၣ်နၢ်လၢဃီသွါန့ၣ် အလီၤတံၢ်လီၤမးတခါန့ၣ် ဒီးထံကီၢ်လၢအဂၤဒီး ဘၣ်သ့ၣ်ကအိၣ်ဒံးမးနီၤ ယတမၤ research ခဲလၢာ်ဘၣ် ယတမၤ အဃိန့ၣ်ဒီး အဝဲန့ၣ် ပှၤလၢအမ့ၢ်သူၣ်ထီၣ်ဝဲပဒိၣ်န့ၣ် အတၢ်လဲၤယဲမး အဃိတရူးကီၢ်န့ၣ် နလဲၤနုာ်လီၤလၢဖါထံပူၤ ဖါထံလၢနမၤဖါထံဝဲန့ၣ် 1 နံၣ် 2 နံၣ် 3 နံၣ် 4 နံၣ် 5 နံၣ် နံၣ် 10 အသ့ၣ်ညါဘၣ် ဘျီဒီး ဒ်သိးယတဲလီၤ အါတက့ၢ်လၢပှၤသးပှၢ်လၢၤဘၣ်န့ၣ် မ့ၢ်သံမးလီၤ ပှၤသးပှၢ်မ့ၢ်သံမးဒီး ပှၤထီၣ်ဘၣ်ကဒီးလၢသီတဒူၣ်မး အဝဲန့ၣ် မ့တမ့ၢ်မးအီၤဒုဒီး ပှၤသးပှၢ်တဒူၣ်န့ၣ် မ့ၢ်တအဲၣ်ဒိးထီၣ်ဘၣ်အီၤဒုဒီး အဝဲမ့ၢ်ပာ်ထီၣ်နၤအီၤဒုဒီးသ့က့ၤယၤန့ၣ် လဲၤယၤန့ၣ်မးနီၤ အဝဲန့ၣ် one party one party တၢ်ကရၢကရိမ့ၢ်ဂ့ၤ လၢထံရူၢ်ကီၢ်သဲးအ party မ့ၢ်န့ၣ် အလဲၤပိၢ်စၢ်န့ၣ်မး အဝဲန့ၣ်မ့မ့ၢ်လၢ တရူးကီၢ်န့ၣ် အတၢ်န့ၣ်အိၣ်ဒီးပဒိၣ်မးနီၤ အဝဲန့ၣ် ခိၣ်နၢ်ဟဲလၢဃီသွါ အဃိန့ၣ် ပမ့ၢ်က့ၤကဒါလၢပှၤကညီတၢ်ဃီန့ၣ်န့ၣ် ပှၤကညီတၢ်န့ၣ် လၢအပူၤကွံာ်န့ၣ် အိၣ်ဒၣ် KNU အိၣ်ဖဲ အဝဲ KNU KNU နာ်က့န့ၣ် KNU န့ၣ် လၢအပူၤကွံာ်န့ၣ် ပှၤကညီန့ၣ် အိၣ်ပကနၣ်ဝဲဒၣ်ကီၢ်သူလ့ၤပဒိၣ်န့ၣ် အတၢ်န့ၣ် လဲၤဘူးကလဲၤပိၢ်စၢ်သးဃီသွါယၤလီၤ. ခီမီန့ၣ် ကမျၢၢ်န့ၣ်ဒီးတဃုထၢထီၣ်ဘၣ်ခိၣ်နၢ်ဘၣ်. ခီမီပှၤသ့ၣ်တဖၣ်န့ၣ် ပှၤဃုထၢထီၣ်လၢကမျၢၢ်ကျါမးနီၤ ပှၤဆှၢထီၣ်လၢကမျၢၢ် ဃုထၢထီၣ်လၢကီၢ်ရ့ၣ်ကီၢ်ဆၣ် ဆှၢထီၣ်တဘ့ၣ် KNU ဒီးလၢပူၤန့ၣ် KNU မၤဝဲတၢ်ဃုထၢ တၢ်ဃုထၢ Congress အ Congress အဝဲမၤတၢ်အိၣ်ဖှိၣ်ဖးဒိၣ်မ့ၢ်ဝံၤလီၤန့ၣ် အဒုးအိၣ်ထီၣ်ဝဲဒၣ်ပဒိၣ်မး ဒုးအိၣ်ဖျဲၣ်ထီၣ်ဝဲပဒိၣ်လၢအပူၤကွံာ်န့ၣ် မၤပိၢ်စၢ်ယၤ နာ်က့အီၤဒု ခဲခဲအံၤအီၤဒု KNU အီၤဒု တၢ်အီၤဒု KNU အီၤဒု အဝဲဖျိးဝဲပဒိၣ်တဖျၢၣ်လံ ဘၣ်ဃးလၢပဒိၣ်တတိၢ်အံၤ အဝဲဖျိးဝဲလၢ leader government leader တအိၣ်ဘၣ် KNU တၢ်အီၤဒုန့ၣ် အိၣ်က့ၤဝဲထဲတၢ်ကရၢကရိတၢ်လီၤ ပဒိၣ်တအိၣ်လၢၤဘၣ်မး ပဒိၣ်တအိၣ်ဘၣ်အဃိန့ၣ်ဒီး အိၣ်က့ၤဝဲကရၢခိၣ်တၢ ကရၢခိၣ်ခံယၤန့ၣ် အကဲဝဲတၢ်ကရၢကရိဝါကနၤဆဲးဆဲးန့ၣ်မး ကရၢခိၣ်တၢ ကရၢခိၣ်ခံ ကရၢခိၣ်နဲၣ်ရွဲၣ်လဲၤဝဲတဆီတဆီန့ၣ် နာ်အီၤဒုန့ၣ် အဝဲန့ၣ် လီၤဆီဒၣ်တၢ်လၢပှၤမ့ၢ်ပၢတၢ်လၢ one party ဒီး one organization န့ၣ် တၢ်ဂ့ၢ်ကီအိၣ် အဒိပှၤမ့ၢ်တစဲးအီၤဘၣ်ဒီး ပှၤမ့ၢ်လဲၤတဲအီၤန့ၣ် အဝဲန့ၣ် အပာ်ဝဲဒၣ်လၢ တဘျီခီန့ၣ် ကိးဝဲဒၣ်လၢကရၢထၢၣ်စ့ၣ်မ့ၢ်ဂ့ၤ, ကိးဝဲဒၣ်လၢဒုၣ်ဒါမ့ၢ်ဂ့ၤ ပာ်ဝဲသ့မ့ၢ်မ့ၢ် အဝဲန့ၣ်တၢ်ဂ့ၢ်ကီအိၣ်မး, ဘၣ်ဃးလၢပှၤမ့ၢ်ပၢတၢ်လၢ one party system မ့ၢ်ဂ့ၤ, one organization မ့ၢ်ဂ့ၤယါအံၤန့ၣ် အဝဲန့ၣ်ကဲတၢ်ဂ့ၢ်ကီလၢ ပတဲလဲၣ်လၢပှၤတနီၤမ့ၢ်တစဲးဘၣ်နာ်က့န့ၣ်, နတစဲးဘၣ်နာ် နကဘၣ်နုာ်ဖဲအံၤလီၤမး, နမ့ၢ်ဒုးအိၣ်ထီၣ်လၢသီတဖုဒီးန့ၣ် ကဲထီၣ်ဒုၣ်ဒါလီၤမးန့ၣ်, ကဲထီၣ်ဒုၣ်ဒါမ့ၢ်ဂ့ၤ ပှၤကတဲနၤလၢကရၢထီၣ်စ့ၣ် နကတဲနၤလၢ ပှၤတကနၣ်တၢ်သိၣ်တၢ်သီဘၣ် ပှၤကတဲနၤကျၢၤကျၢၤ, နမ့ၢ်ဒုးအိၣ်ထီၣ်လၢသီတဖုန့ၣ်ကန့ၣ်မးနီၤ, အဝဲလဲၤယါန့ၣ်, နစဲးဂ့ၤတစဲးဂ့ၤတဘၣ်နုာ် အဲၣ်ဒိးတရူးကီၢ်န့ၣ် အိၣ်ဒၣ်တဖှဲးလီၤ, ပှၤလၢအဂၤလဲၤထီဒါတဘူၣ်နီတဂၤဘၣ် အိၣ်တဖှဲးန့ၣ်လီၤ, နစဲးဂ့ၤတစဲးဂ့ၤ အိၣ်ဒၣ်တခါအံၤလီၤ နဘၣ်လဲၤတၢ်တခါအံၤ, မ့ၢ်ဧါ, နတလဲၤလၢအဂၤတန့ၣ်, နမ့ၢ်လဲၤလၢအဂၤဒီး နမ့ၢ်ဟဲဒုးအိၣ်ထီၣ်လီၤဆီလၢပှၤဒီး အိၣ်ဒၣ် မ့ၢ်ပှၤကခးနၤ မ့ၢ်ပှၤကမၤသံနၤ မ့ၢ်ပှၤကတဲနၤကလုာ်ကလုာ်လီၤ, အဝဲန့ၣ် တခါခါလီၤ, အဝဲန့ၣ် ခီမီကိးဝဲဒၣ်လၢ အဝဲပှၤကညီကျါဒီး တၢ်ကရၢကရိန့ၣ် အိၣ်ဒၣ် KNU န့ၣ် ကဘၣ်ဒိၣ်စိဒိၣ်ကတၢၢ်လီၤ, KNU န့ၣ် ဒိၣ်စိဒိၣ်ကတၢၢ်လီၤ, ပှၤလၢအဒိၣ်စိန့ၣ် KNU န့ၣ် တသ့လၢၤဘၣ်, အဃိန့ၣ် နမ့ၢ်ဒုးအိၣ်ထီၣ်လၢသီတဖုန့ၣ် ပှၤကိးနၤလၢကရၢထီၣ်စ့ၣ် ကရၢလီၤဖး, နကဲပှၤတဒူၣ်လၢတကနၣ်တၢ်သိၣ်တၢ်သီဘၣ် မနုၤလၢပှၤတဲသ့မျိုးမျိုးလီၤ, အဝဲန့ၣ် အဝဲကဲဝဲဒၣ် one party one organization တၢ်အိၣ်သးန့ၣ် အလဲၤယါန့ၣ်လီၤမး တမ့ၢ်ထဲပှၤပှၤကညီတဒူၣ်ဘၣ်မး, ကိးဝဲဒၣ်လၢထံဂၤကီၢ်ဂၤဒီး နမ့ၢ်ကိးဟ့ၣ်ဒိတဲန့ၣ် ဘၣ်ဒီဒူၣ်ညါမးဒၣ်ဝဲန့ၣ်, အဝဲန့ၣ်ဒီး အဝဲန့ၣ်လဲၤဝဲက မ့မ့ၢ်လၢပှၤမ့ၢ်လဲၤလၢယသးလၢ တဒူၣ်အီၤဒုန့ၣ် အဝဲအီၤဒုန့ၣ် နမ့ၢ်တစဲး party တၢ ခံ သၢ နမ့ၢ်တစဲး party ဘၣ်ပၣ်အံၤဒီး နသုးကဒံသုးကဒါသ့, ပှၤတနီၤအိၣ်လၢ party တၢ က့ၤဆူ party ခံ တနီၤ party ခံ လဲၤဆူ party သၢ အိၣ် သုးကဒံသုးကဒါကယၢ်ပာ်အံၤထံ တနီၤန့ၣ် အဝဲန့ၣ် ဒီးကိးဝဲဒၣ်တနီၤကိးလၢ independent party န့ၣ် အိၣ်တဒူၣ်ဒံး, တကိးအမၤ party လီၤဆီတဖှဲးဒံး, အဝဲန့ၣ်လဲၤယါမး, နဲအီၤဒုန့ၣ် အဝဲန့ၣ် ထံကီၢ်လၢ နာ်က့တၢ်လၢ democracy ထံကီၢ်အီၤဒုန့ၣ် တၢ်လၢကမျၢၢ်ပၢပြးသနူန့ၣ် အါတက့ၢ်ကဲသးလၢပှၤအိၣ်ဒီးထံလ့ကီၢ်, ပှၤအိၣ်ဒီးထံသဘျ့ကီၢ်သဘျ့လီၤတံၢ်လီၤဆဲးဒီး ထံကီၢ်လၢအိၣ်ဒီးတၢ်ဂၢၢ်တၢ်ကျၢၤသ့ၣ်တဖၣ်န့ၣ် ပှၤမၤကမျၢၢ်ပၢပြးသနူန့ၣ် ဖီၣ်မံသဲစးဒိၣ်တကဲး, နာ်က့ထံကီၢ်လၢတအိၣ်ဒီးတၢ်မုာ်တၢ်ခုၣ်ဘၣ်, ထံကီၢ်တအိၣ်လၢတၢ်ဂၢၢ်တၢ်ကျၢၤဘၣ်န့ၣ် နကမၤဝဲဒၣ် ကမျၢၢ်ပၢပြးသနူပဒိၣ်န့ၣ် ခဲခီဖျိလၢကမျၢၢ်တၢ်ကတိၤန့ၣ် တၢ်ကီညါ မ့ၢ်လၢထံကီၢ်တၢ်ဂၢၢ်တၢ်ကျၢၤတအိၣ်, ကမျၢၢ်တကဒဲကဒဲအ့ၣ်လိာ်သး မတၤဒုးကၠီသူအ့ၣ်ကၠီဝါကၠီဝါ အ့ၣ်ကၠီဂီၤကၠီဂီၤ အ့ၣ်ကၠီဝါအဃိန့ၣ် နကဒုးအိၣ်ထီၣ်ဝဲတၢ်ဃုထၢမ့ၢ်ဂ့ၤန့ၣ် ကီရၣ်တညီဘၣ်. အဝဲလၢထံကီၢ်တနီၤန့ၣ် party အဒိ party တၢ party ခံမ့ၢ်ဧါ, democracy နာ်က့န့ၣ် တမ့ၢ်တၢ်ညီဘၣ်. တနီၤန့ၣ် party ကဒဲဒဲဒုးလီၤဖဲသးဒံး ဝ့ၢ် party အ့ၣ်လိာ်သး ကၠီသးလၢကီၢ်အမဲရကၤအပူၤကွံာ်န့ၣ် အ့ၣ်လိာ်သး တၢ်သ့ၣ်တဖၣ်န့ၣ်အိၣ်မးဝဲန့ၣ် တၢ်ဂ့ၢ်ကီအိၣ် တၢ်လၢ democracy ထံကီၢ်န့ၣ် တၢ်ဂ့ၢ်ကီအိၣ်ကၢ်န့ၣ် ဖါတံၢ်မ့ၢ်တကဲလီၤသးလီၤ ဖါတံၢ်အ့ၣ်လိာ်သး မၤသံမၤဝီလိာ်သး ကူၣ်သံကူၣ်ဆါလိာ်သးအံၤန့ၣ်အိၣ်, မ့မ့ၢ်လၢ အဝဲန့ၣ်တၢ်တဂ့ၤဘၣ် အဝဲဒၣ်လၢတဂ့ၤဘၣ်တပၤလၢတၢ်ကဲ, မ့မ့ၢ်လၢ နအိၣ်ဒၣ်တဖှဲးစံလီၤ one party one organization system န့ၣ် အဂ့ၤတခါလၢ နကဘၣ်တူၢ်လိာ်ယၤလီၤမး, ကိးဝဲလၢ dictate လီၤမး, လဲၤသိး dictator လီၤမး နကဘၣ်တူၢ်လိာ်ယၤလီၤ. နမ့ၢ်တတူၢ်လိာ်ယၤဘၣ်ဒီး နထွဲးလၢနကျီၢ်န့ၣ်ဝဲလီၤ. နမ့ၢ်ဒုးအိၣ်ထီၣ်လီၤဆီယကယါနၤလီၤ အတၢ်န့ၣ်လဲၤယါန့ၣ်အီၤမး, ကမီၤနကဲအံၤတကဲအံၤ နကဘၣ်ဝၢ်တၢ်တဆူကိးဂၤဒဲးလီၤ. အလဲၤယါန့ၣ်မး တၢ်လၢ one party system, one party system one organization အလဲၤလၢ dictator ဖိသၣ်မး, ကမီၤန့ၣ် အကဲဝဲဒိၣ်စိသနူမး ကဲဝဲဒိၣ်စိသနူ, မီၤစိရိၤအသနူ အကိးလၢမီၤစိရိၤသနူ, ကမီၤန့ၣ် တပျဲပှၤဂၤဘၣ်, ကဘၣ်မ့ၢ်အီၤလီၤ, ပှၤဂၤမၤတသ့ဘၣ်, ပှၤဂၤမ့ၢ်မၤန့ၣ် မီၤဆါလိာ်ဘၣ်လံ အဖိသၣ်လဲၤယါန့ၣ်မး, အဝဲန့ၣ်ဘၣ်ဃးလၢတၢ်ပၢတၢ်ပြးယါမးနီၤ အဝဲယအဲၣ်ဒိးတဲပၠးသုအဒိတဲ, နဝဲပှၤကညီဒီး အဝဲပဒိၣ်တအိၣ်ဘၣ်မးနီၤ, အဝဲန့ၣ်တမံၤ KNU န့ၣ် တကိးသးလၢပဒိၣ်ဘၣ်, ကိးသးလၢတၢ်ကရၢကရိလီၤအဃိန့ၣ်, သုမ့ၢ်ထံၣ် KNU သ့ၣ်တဖၣ်န့ၣ်, နီၢ်ကီၢ်န့ၣ် နကိးလၢပဒိၣ်န့ၣ် အဝဲကနၣ်ဝဲမုာ်မး နကစၢ်ဒၣ်တကိးလိာ်သးလၢပဒိၣ်ဘၣ် ဒီးအဝဲတသူဝဲပဒိၣ်တၢ်ပနီၣ်နီတမံၤဘၣ်, သူဝဲဒၣ်တၢ်ကရၢကရိတၢ်ပနီၣ်ခဲလၢာ်လီၤမး KNU န့ၣ်, KNU န့ၣ် အကဲဝဲတၢ်ကရၢကရိတၢ်ပနီၣ် တမ့ၢ်ကဲပဒိၣ်ဘၣ်, မ့မ့ၢ်လၢပဒိၣ်လီၤန့ၣ် အိၣ်ဒီးကစၢ်ပဒိၣ်အတၢ်ပနီၣ်အိၣ်မးယါန့ၣ်, အဝဲန့ၣ်မ့ၢ်ဒၣ်တၢ်လၢလီၤဆီလၢအဲၣ်ဒိးတဲပၠးသုဘၣ်ဃးလၢ တၢ်ပၢတၢ်ပြးခံခါ, နာ်က့အီၤဒုန့ၣ် အဂ့ၤတခါလၢ ပှၤကညီတၢ်အိၣ်သးအီၤဒုန့ၣ် အဝဲပှၤကညီတၢ်အိၣ်သးန့ၣ် ပမ့ၢ်အဲၣ်ဒိးသူၣ်ထီၣ်ပဒိၣ်သ့, အဒိ တၢ်လၢပဒိၣ်န့ၣ် နသူၣ်ထီၣ်သ့မး, ကဘၣ်မ့ၢ်လၢထံကီၢ်န့ၣ် တၢ်ဂၢၢ်တၢ်ကျၢၤအိၣ် democracy လီၤတံၢ်လီၤဆဲးဒီး တလိၣ်ဘၣ်. တၢ်လၢပဒိၣ်န့ၣ် ဒ်သိးယတဲမ့ၢ်ဘၣ် ဒုးအိၣ်ဖျဲၣ်ထီၣ်သ့ယၤတရူးကီၢ်န့ၣ် အတမ့ၢ် democracy နာ်က့ ခါမ့ၢ်ဘၣ်န့ၣ် အဒုးအိၣ်ဖျဲၣ်ထီၣ်ပဒိၣ်မးမးလီၤ. ဒုးအိၣ်ဖျဲၣ်ထီၣ်ပဒိၣ် ဆီတလဲဝဲလၢဟဲက့ၤလီၤကဒီးဖဲအံၤ, ဟဲက့ၤလီၤဖဲအံၤလီၤ. အဒုးအိၣ်ထီၣ်ဖျဲၣ်အပဒိၣ်သ့လီၤ. အဃိန့ၣ် နာ်က့ပဒိၣ်ဝဲန့ၣ် အဝဲဒ်သိးလၢ အဝဲမၤတတြဲၤဝဲဒၣ်မး မၤတတြဲၤဝဲဒၣ်ဒ်သိးလၢ တဘျီ ပတဲလၢအစုစ့ၣ် စုစ့ၣ်အသးန့ၣ် အပူၤဒီးအချၢယဲလီၤမး မၤတတြဲၤဝဲယါန့ၣ်, ခီမီန့ၣ် အယိသိး ကၠံကၠ့ပံၤန့ၣ် တၢ်လၢကၠံကၠ့ပံၤန့ၣ် အတကဲဝဲဒၣ်လၢ အ Communist Party န့ၣ် ကၠံကၠ့ပံၤန့ၣ် အတကဲဆဲးအမဲာ်ဘၣ်, အတကဲပှၤပၢၤလီၢ်ဆ့ၣ်မး ဆ့ၣ်နီၤဘၣ်, အကဲဝဲနဲၣ်ရွဲၣ်လီၤ. နာ်က့လၢပဒိၣ်အီၤဒုန့ၣ် ကၠံကၠ့ပံၤန့ၣ် အကဲဝဲလၢ president အကဲဝဲလၢကီၢ်ခိၣ်မး, အဝဲမၤယဲန့ၣ် ကၠံကၠ့ပံၤန့ၣ် အတမ့ၢ်ပှၤပၢၤလီၢ်ဆ့ၣ်နီၤဘၣ်လၢ Communist Party န့ၣ်, တရူး Communist န့ၣ် ကၠံကၠ့ပံၤန့ၣ် အတကဲဝဲဒၣ်ပှၤပၢၤလီၢ်ဆ့ၣ်နီၤဘၣ်, အကဲနဲၣ်ရွဲၣ်လီၤ. နာ်က့န့ၣ် မ့မ့ၢ်လၢထံကီၢ်န့ၣ် အကဲဝဲဒၣ်ကီၢ်ခိၣ်, ယၤန့ၣ် အတၢ်န့ၣ်ကန့ၣ် အဝဲဒၣ်ခီမီအိၣ်တရံး, အခီမီန့ၣ် တၢတပတီၢ်န့ၣ် မၤဆိဝဲဒၣ် တၢ်လၢပှၤမ့ၢ်တၢတပတီၢ်န့ၣ် ပှၤဃုဆိ တၢတပတီၢ်န့ၣ် အတမၤဝဲဒၣ်တၢ်ဃုထၢန့ၣ် တဘျီဃီဘၣ်. Party election န့ၣ် party election လီၤ. Party တၢ်ဃုထၢန့ၣ် ဘၣ်တၢ်ဃုထၢ တနံၣ်ညါပကမၤ party တၢ်ဃုထၢလီၤန့ၣ် ခီမီန့ၣ် မတၤတဂၤကကဲထီၣ်ဝဲ party ပှၤပၢၤလီၢ်ဆ့ၣ်နီၤလဲၣ်, မတၤတဂၤကကဲထီၣ်ဝဲ party ပှၤပၢၤလီၢ်ဆ့ၣ်နီၤခံလဲၣ်, မတၤတဂၤကဲနဲၣ်ရွဲၣ်န့ၣ် မၤဆိဝဲဒၣ်ဃုထၢဆိဝဲဒၣ် party န့ၣ် ဝံၤလံ. ဝံၤတပတီၢ်မး ဝံၤအဒိ ပတၢ်ပာ်ပနီၣ်လီၤ မ့မ့ၢ်သၢနံၣ်အိၣ်လွံၢ်နံၣ်အိၣ်, သၢနံၣ်ဧါလွံၢ်နံၣ်ဧါယဲၢ်နံၣ်ဧါသ့ၣ်ညါဘၣ်. အဒိသးလၢ party အဝဲ တၢ်သိၣ်တၢ်သီဘျီဘျီမး, ဒီးလၢ democracy အထံကီၢ်ပကိးလၢကမျၢၢ်ပၢပြးသနူနာ်က့န့ၣ် အကန့ၣ်က့လီၤ. Party နာ်က့န့ၣ် အိၣ်ဒီးတၢ်ဆီတလဲယ့ၣ်လီၤ အိၣ်ထီဘိလီၤ. တနီၤနီၤအိၣ်ဒီး party ပှၤပၢၤလီၢ်ဆ့ၣ်နီၤန့ၣ် အဆီတလဲသးထီဘိယ့ၣ်လီၤ. အဃိန့ၣ်ဒီး ကသိးတရူးဒၣ်န့ၣ် အဝဲ party တၢတပတီၢ်န့ၣ် မၤဆိဝဲဒၣ် party တၢ်ဃုထၢ, တၢ်ဃုထၢမ့ၢ်ဝံၤလံဘျီဒီး ခါမ့ၢ်ဘၣ်ဒီးလၢတၢ်ကဒုးအိၣ်ထီၣ်က့ၤပဒိၣ် တၢ်ဃုထၢပဒိၣ်လီၤဒီး က့ၤမၤကဒါဝဲတၢ်ဃုထၢထီၣ်ပဒိၣ်တဝီကဒီးန့ၣ်, ဒီးမ့ၢ်က့ၤမၤဃုထၢပဒိၣ်ဘျီတဝီန့ၣ်ဒီးန့ၣ် အဝဲန့ၣ် မ့မ့ၢ်လၢ party ဂီၤဒုန့ၣ် ပှၤတဂၤန့ၣ် ပၢတၢ်ဖဲ party ပတီၢ်လီၤ. Party ပတီၢ်လီၤ. ခီမီ party န့ၣ် အိၣ်ဝဲဒၣ်ဒီး အကစၢ် တၢ်လၢ party တၢ်ကရၢကရိမ့ၢ်ဧါ, အိၣ်ဒီးကရၢဖိမးနီၤ, အိၣ်ဒီးကရၢဖိ, ခီမီန့ၣ် အကရၢဖိန့ၣ် ကအိၣ်ပှဲၤကယၤလဲၣ်, မ့ၢ်ခံကယၤ သၢကယၤ လွံၢ်ကယၤ ယဲၢ်ကယၤ ဃုကယၤသ့ၣ်ညါဘၣ်. ဒီးဒ်သိးလၢကရၢဖိအီၤဒု ဒ်သိးလၢအတ့ထီၣ်ဝဲဖီခိၣ်မး, တဘျီခီန့ၣ် နမ့ၢ်နုာ်လီၤဘၣ်လၢအ party ပူၤမးန့ၣ် နကဲကရၢဖိ, နမ့ၢ်တနုာ်လီၤလၢ party ပူၤဘၣ်န့ၣ် နတကဲကရၢဖိဘၣ်, နတကဲ party ကရၢဖိဘၣ်မးနီၤ. အဒိန့ၣ် နာ်က့ နမ့ၢ်အဲၣ်ဒိးပာ်ဂုာ်ပာ်ဂၢၢ်လၢပှၤကျါတၢတပတီၢ် နကဘၣ်နုာ်လီၤလၢ party ပူၤလီၤ. Party ကရၢဖိ party တၢတပတီၢ်န့ၣ် ဃုထၢထီၣ်ဝဲ, ခီမီနမ့ၢ်ကဲ party ကရၢဖိတဂၤန့ၣ် ခီမီန့ၣ် လၢခံဒီးနကကဲဝဲ party ခိၣ်နၢ်န့ၣ်, မ့ၢ်ယၤနီၤ, ဝံၤ တၢတပတီၢ်န့ၣ် ယတဲမုၢ်ကီၢ်လီၤ, တၢတပတီၢ်န့ၣ် အဃုထၢထီၣ်ဝဲ party အခိၣ်အနၢ်ဝံၤလံတဘျီန့ၣ်, အခါမ့ၢ်ဘၣ်ကဒီးလၢပှၤကဃုထၢထီၣ်ဒၣ်ကီၢ်ခိၣ်လၢပဒိၣ်တဂီၤဒုန့ၣ် အဝဲမၤကဒီးဝဲတၢ်ဃုထၢတဝီကဒီး, တၢ်လၢပဒိၣ်ဟီဒုန့ၣ် ပဘၣ်နၢ်ပၢၢ်လၢထံကီၢ်တဘ့ၣ်န့ၣ် ပဒိၣ်န့ၣ် အိၣ်အါကတၢၢ်လီၤအဂၤ30 ပှၤကဲပဒိၣ်န့ၣ်, အိၣ်ကီၢ်ခိၣ်တၢ ကီၢ်ခိၣ်ခံ, ကသိးလၢထံကီၢ်နဲၣ်ရွဲၣ်, ထံကီၢ်နဲၣ်ရွဲၣ်မ့ၢ်ဂ့ၤလီၤဒီးဟဲလီၤဝဲၤကျိၤန့ၣ်, ဝဲၤကျိၤန့ၣ် ကအိၣ်ဒၣ်အဘိ20ဧါ ထဲထဲန့ၣ်လီၤ. ပတဲမးလၢအဂၤ 30 လီၤ တၢ်လၢပဒိၣ်န့ၣ် နာ်က့လၢ party န့ၣ် တၢ်လၢ party ပူၤဝဲဒၣ်န့ၣ် တၢ်လၢ party ပူၤဝဲဒၣ်န့ၣ် အဝဲၤကျိၤတအိၣ်ဘၣ် party န့ၣ် အါတက့ၢ်အဝဲၤကျိၤတအိၣ်ဘၣ် party န့ၣ် အိၣ်ဝဲဒၣ် ပှၤပၢလီၢ်ဆ့ၣ်နီၤတၢ ပှၤပၢလီၢ်ဆ့ၣ်နီၤခံ မ့ၢ်လီၤကအိၣ်ဝဲဒၣ် party နဲၣ်ရွဲၣ် မ့ၢ်လီၤ party သ့ၣ်တဖၣ်န့ၣ် အမူဒါအိၣ်လၢကဘၣ်ကွၢ်ထွဲဝဲဒၣ်အကရၢဖိလီၤ. အကရၢဖိန့ၣ် အနုာ်လီၤဟးထီၣ် ဘၣ်ဃးလၢ ပတဲလဲၣ် ဖီၣ် တဘျီဃီန့ၣ် ပှၤသူဝဲတၢ်ကတိၤလၢ ဖီၣ်ဂၢၢ်ဖီၣ်ကျၢၤတၢ်ကရၢကရိ တၢ်ကရၢကရိ တၢ်ကရၢကရိ ဖီၣ်ဂၢၢ်ကျၢၤဝဲဒၣ်ယဲန့ၣ်မး ကမီၤကဲ party နုာ်လီၤဟးထီၣ်အိၣ်ဆံးအါလဲၣ် ပှၤလၢအနုာ်လီၤလၢ party ပူၤန့ၣ်အိၣ်ဆံးအါလဲၣ် နုာ်လီၤဟးထီၣ်ဆံးအိၣ်ဆံးအါလဲၣ် ခီမီန့ၣ် အိၣ်ဘှံးအိၣ်ဆံးအါလဲၣ် အဝဲဖီၣ်ဝဲ ဒီး party ဝဲန့ၣ် အကျိၣ်အစ့ party နာ်က့န့ၣ် အိၣ်ဒၣ်ကစၢ်ကျိၣ်စ့ယဲမး ကျိၣ်စ့ တၢ်နုာ်လီၤထဲလၢ အကဟးမၤတၢ်လၢလၢန့ၣ်န့ၣ် အဝဲမ့ၢ်မၤတၢ်တခါခါနာ်က့န့ၣ် အဝဲဘၣ်လဲၤခီဖျိ မ့မ့ၢ်လၢပဒိၣ်အီၤဒုန့ၣ် အဝဲလဲၤဝဲဒၣ်လၢထံကီၢ်ဒီတဘ့ၣ်ပတီၢ်မး ပဒိၣ်အီၤဒုန့ၣ် အဝဲ ပဒိၣ်အီၤဒုန့ၣ် အဝဲတပၢတၢ်လၢကရၢဖိဘၣ် တမ့ၢ် organization တမ့ၢ်လၢကရၢဖိအပတီၢ်ဘၣ် ပဒိၣ်အီၤဒုန့ၣ် အဝဲပၢဝဲတၢ်န့ၣ် လၢကီၢ်ဒီတဘ့ၣ်ပတီၢ် လၢထံဖိကီၢ်ဖိကိးဂၤဒဲးလီၤဝဲန့ၣ် ပတီၢ်ယဲန့ၣ်မးနီၤ အဝဲန့ၣ် ပဘၣ်နၢ်ပၢၢ်တၢ်လီၤဆီယဲန့ၣ်တခါမးနီၤ အဝဲမ့မ့ၢ်လၢ party အီၤဒုန့ၣ် အဝဲပၢဝဲဒၣ်တၢ်ထဲ party ထဲအကရၢဖိလီၤ. အကရၢဖိဟးထီၣ် ဟးထီၣ်အနုာ်လီၤ မတၤဒု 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 မတၤဒုမ့ၢ်ဧါ အဒိခဲခဲန့ၣ်မ့ၢ်ကဲဝဲဒၣ် အဒိန့ၣ်မ့ၢ်နုာ်လီၤလၢတၢ်ကရၢကရိ နကဲဝဲတၢ်ကရၢကရိကရၢဖိတဂၤ ခဲခဲန့ၣ် လၢခီၣ်ထံးခါန့ၣ် နကဲကမျၢၢ်လီၤ. နကဲကမျၢၢ် နတုၤလၢနမ့ၢ်နုာ်လီၤလီၤန့ၣ် နကဲထီၣ်ဝဲကရၢဖိတဂၤလံ. နကဲကရၢဖိတဂၤန့ၣ် အဒိအိၣ်ဒီးတၢ်ကရၢကရိတၢ်သိၣ်တၢ်သီ နဘၣ်မၤပိာ်ထွဲအံၤမ့ၢ်ဧါ. အဒိ နမ့ၢ်နမၤပိာ်ထွဲတၢ်သိၣ်တၢ်သီလီၤဒီး ပှၤနီၣ်ထွဲဒၣ်ဝဲနၤလၢတၢ်ချၢန့ၣ် တွံမ့ၢ်ဧါနီၤ. အဝဲန့ၣ်တၢ်ကရၢကရိလီၤ. ဘၣ်သ့ၣ်သ့ၣ်ဒီး တၢ်တဘျီခံဘျီဒီး တၢ်ကရၢကရိဟ့ၣ်နၤ ကဟ့ၣ်နၤတၢ်သ့ၣ်ညါနၢ်ပၢၢ် ကဟ့ၣ်နၤတၢ်သ့ၣ်ညါပၢၢ် နမ့ၢ်တကနၣ်တၢ်ကရၢကရိဘၣ်ဒီး တၢ်ကရၢကရိကနီၣ်ထွဲဒၣ်ဝဲနၤလၢတၢ်ချၢ ဘျီနကဲထီၣ်က့ၤဝဲပှၤကမျၢၢ်လီၤ. နကမျၢၢ်လီၤ. အဝဲန့ၣ် တုၤလၢနမ့ၢ်ထွဲတၢ်ချၢလီၤဒုန့ၣ် နကလဲၤထီၣ်ဘၣ်ဃီသွါ နဘၣ်ဆိကမိၣ်လီၤတဂ့ၤ. အဝဲန့ၣ် တလၢဝံဖးယံာ်လံ. ဃီသွါမး ဃီမးန့ၣ် နတလဲၤနၢဘၣ်ဘၣ်. ကွၢ်ကၠိမးနကွၢ်ကၠိတဖျါလၢၤဘၣ်မး. အဃိန့ၣ် အဝဲန့ၣ် one party system အတၢ်လဲၤယါန့ၣ် နာ်က့အီၤဒုဒီး နကဲကရၢဖိတဂၤ နနၢ်လိ နကနၣ်တၢ်သိၣ်တၢ်သီ နမၤကယီကယီလၢခံလီၤဒီး အဝဲန့ၣ် နလီၢ်လၤလၢနတၢ်ဘၣ်ဃီသွါ စံးနကကဲဘၣ်လၢကီၢ်ခိၣ်ကီၢ်နၢ်လဲၤသ့မးယါန့ၣ် အဝဲန့ၣ် တၢ်ကရၢကရိတၢ်လီၤဆီမး. အဃိန့ၣ် ဝဲပှၤကညီတၢ်အီၤဒုန့ၣ် ပှၤကညီတၢ်အီၤဒုန့ၣ် အဝဲန့ၣ် ပှၤကညီတၢ်အီၤဒု အလဲၤဝဲဒၣ်လၢတၢ်တခါခါအကျါမး ပှၤကညီတၢ်အိၣ်သးန့ၣ် လဲၤဝဲလၢ one party one organization အကျါ ဒီးပဒိၣ်အီၤဒုခဲအံၤ ပှၤကညီန့ၣ် ခီမီန့ၣ် ကီၢ်သူလ့ၤပဒိၣ်အီၤဒုမၤသံပျၢ်လီၤဒီးကတၢၢ်ဖဲန့ၣ်လီၤ. တၢ်န့ၣ် အိၣ်တၢ်ကရၢကရိတခါအံၤလီၤ. ပှၤကညီတၢ်န့ၣ်အိၣ်တၢ်ကရၢကရိလီၤ. အဃိန့ၣ် နမ့ၢ်အဲၣ်ဒိးမၤတၢ်တမံၤမံၤဒီး နကဘၣ်နုာ်လီၤလၢတၢ်ကရၢကရိမးနီၢ်ကီၢ်န့ၣ် အဃိန့ၣ် ပှၤကညီတၢ်န့ၣ် ပှၤကညီတၢ်န့ၣ် အဝဲအထံဖိကီၢ်ဖိတအိၣ်ဘၣ်. ဒ်သိး KNU န့ၣ် အထံဖိကီၢ်ဖိတအိၣ်ဘၣ် အိၣ်ဒၣ်လၢအတၢ်ကရၢကရိလီၤ. KNU န့ၣ် အထံဖိကီၢ်ဖိတအိၣ်ဘၣ် အိၣ်ဒၣ်တၢ်ကရၢကရိလီၤ. ပမ့ၢ်ကွၢ်လၢတၢ်သိၣ်တၢ်သီ ပမ့ၢ်ကွၢ်လၢ တၢ်ကရၢကရိ အတၢ်အိၣ်သး အတၢ်ဆီလီၤသး အတၢ်ဂ့ၢ်မိၢ်ပှၢ်နီၢ်ကီၢ်န့ၣ်မးနီၤ တၢ်လၢ KNU န့ၣ် အထံဖိကီၢ်ဖိတအိၣ် အိၣ်ဒၣ်ကအိၣ်ဒၣ်ကရၢဖိလီၤ. နာ်က့န့ၣ် ပှၤကညီန့ၣ် မ့ၢ်သူၣ်ထီၣ်ဒီးပဒိၣ် အဒိ KNU မ့ၢ်ဒုးအိၣ်ဖျဲၣ်ထီၣ်ဝဲပဒိၣ်ကီၢ်သူလ့ၤပဒိၣ်န့ၣ် အဝဲန့ၣ် KNU န့ၣ် အဝဲန့ၣ် တၢ်တထံၣ်န့ၣ် ခီမီန့ၣ် အဝဲအကရၢဖိမ့ၢ် အဝဲပၢဆှၢဝဲကရၢဖိက့ၤ ဒီးပှၤလၢဟးထီၣ်လၢ KNU သ့ၣ်တဖၣ်အံၤန့ၣ် မ့ၢ်ကဲထီၣ်ပဒိၣ်လီၤန့ၣ် အိၣ်စ့ၢ်ကီးဒီးအထံဖိကီၢ်ဖိဒံးန့ၣ် အဝဲန့ၣ်အိၣ်ထံဖိကီၢ်ဖိမ့ၢ်ဧါ, အဝဲန့ၣ်အလဲၤပိၢ်စၢ်ယၤန့ၣ်မ့ၢ်နီၤ တၢ်အိၣ်သးန့ၣ် ပှၤကညီတၢ်အိၣ်သးန့ၣ် လဲၤပိၢ်စၢ်ယၤန့ၣ် နပဒိၣ်တအိၣ်ဘၣ်လီၤဒီးအိၣ်ဝဲတၢ်ကရၢကရိလီၤ. အဃိန့ၣ်ဒီး ခီဖျိလၢတၢ်ဂ့ၢ်လၢ ပှၤကညီန့ၣ် ပဒိၣ်တအိၣ်ဘၣ်အဃိ အိၣ်လၢတၢ်ကရၢကရိအဃိန့ၣ်ဒီး ကဲထီၣ်တၢ်ဂ့ၢ်ကီ လၢပှၤကညီဖိအဂီၢ်မ့ၢ်နီၤ, ကဲပှၤကညီဖိအဂီၢ် ပဒိၣ်တအိၣ်ဘၣ်. မ့မ့ၢ်လၢနမ့ၢ်အိၣ်ဒီးပဒိၣ်အီၤဒ်န့ၣ် နတၢ်ကရၢအိၣ်ခံခိၣ်သၢခါလွံၢ်ခါန့ၣ်တလိၣ်ဘၣ်, ယဲၢ်ခါဂ့ၤတၢ်ကရၢကရိ, ခီမီကမျၢၢ်တနီၤနီၤဒီး okay တၢ်ကရၢကရိဝဲယတစဲးဘၣ်, ယကဲဝဲလၢတခါ, လၢခါယတစဲးဘၣ် ယကဲဝဲလၢတခါ, တၢ်ကရၢကရိ, စဲးဘၣ် ယကဲဝဲလၢတခါ, တၢ်ကရၢကရိ တၢ်ကရၢကရိန့ၣ် နမၤသ့ဒီဒူၣ်ဒီထၢလီၤ. နာ်က့ဒ်န့ၣ် မ့ၢ်တုၤလၢတၢ်ဒုးအိၣ်ဒီးပဒိၣ်န့ၣ် တၢ်ဂ့ၢ်ကီအိၣ်, နမ့ၢ်တၢ်ကရၢကရိမ့ၢ်အါန့ၣ်န့ၣ် တၢ်ကရၢကရိမ့ၢ်အါလံဘျီန့ၣ် ပှၤလၢကကဲထီၣ်ပဒိၣ်န့ၣ် ကကဲပိၢ်စၢ်လဲၣ် တၢ်ဂ့ၢ်ကီအိၣ်တခါလၢ တၢ်ကရၢကရိသ့ၣ်တဖၣ်န့ၣ် ကဘၣ်သးလီၤပလိာ်လၢကဒုးအိၣ်ထီၣ်ပဒိၣ်, အဒိပှၤလၢကကဲထီၣ်ပဒိၣ်န့ၣ် လၢပဒိၣ်ခၢၣ်စးကျါန့ၣ် တၢ်ကရၢကရိကိးဖုဒဲးန့ၣ် ကဘၣ်ပၣ်ဃုာ်ပၣ်ဂီၢ်လီၤ. အဝဲန့ၣ် တၢ်ကရၢကရိကိးဖုဒဲး တၢ်ဘၣ်ပၣ်ဂီၢ်မ့ၢ်တအိၣ်ဘၣ်လီၤန့ၣ် တၢ်ကရၢကရိတဒူၣ်အံၤတကၠိဝဲဒုးလိာ်သးလီၤဝဲန့ၣ်, တၢ်လၢ leader government ပဒိၣ်ဟဲလၢဃီသွါန့ၣ် တၢ်ဂ့ၢ်ကီန့ၣ်ဒၣ်ဝဲန့ၣ်, အဃိန့ၣ် တၢ်လၢပဒိၣ်ဟဲလၢဃီသွါန့ၣ် ထီဘိန့ၣ် အဝဲတူၢ်လိာ်ဝဲဒၣ်တၢ်ကရၢကရိလၢ တၢ်ကရၢကရိလၢကအိၣ်ဖျဲၣ်ထီၣ်လၢအဂၤဘၣ်န့ၣ် ခီဖျိတၢ်ဂ့ၢ်တခါအံၤလီၤ. ခီမီန့ၣ် ပှၤတဒူၣ်အံၤဒီး ပှၤတဒူၣ်အံၤကဲထီၣ်ဘၣ်ပဒိၣ်ဒီး လဲၤထီၣ်ကဲဘၣ်ပဒိၣ်ဒီး ဝဲန့ၣ်တၢ်ကရၢကရိတဖုယံာ်ဒီး ပ ပတကဲထီၣ်ဘၣ်ပဒိၣ်ဒီးသ့ဝဲလဲၣ်မ့ၢ်ဧါ. အဃိန့ၣ် တကၠိဖိတၢ်ကရၢကရိဒိၣ်အံၤဒုးလိာ်သးလီၤ. အဝဲန့ၣ်အ့ၣ်လိာ်သးလီၤ. အဃိန့ၣ်ဒီး ဒ်သိးတအ့ၣ်လိာ်သးအဂီၢ်န့ၣ် တၢ်ကရၢကရိလၢမ့ၢ်အိၣ်ဖျဲၣ်တဘျီဃီန့ၣ် တၢ်ကရၢကရိလၢအဒိၣ်သ့ၣ်တဖၣ်န့ၣ် အိၣ်ဘၣ်ကၢၤဒၣ်န့ၣ် တဲအတဘျီဃီ တၢ်ကရၢကရိန့ၣ် ကရၢလီၤဖး ကရၢထီၣ်စ့ၣ် ကဲဝဲပှၤတဒူၣ်လၢတကနၣ်တၢ်သိၣ်တၢ်သီဘၣ်. အဒိယၤဒီးတရူးကီၢ်မ့ၢ်ကန့ၣ်လီၤ နဒုးအိၣ်တၢ်ဖးတံၢ်လၢသီတခါဒီး အဝဲန့ၣ်တရူး ဝဲထံကံၣ်ပံၤမ့ၢ်တမၤတမီၤဆါလိာ်ဘၣ် နမၤကွၢ်သ့ၣ် အဃိန့ၣ်ဝဲပှၤကညီတကျါန့ၣ် ပထံၣ်ဘၣ်တၢ်ဂ့ၢ်ကီအိၣ်မးနီၤ. အဃိန့ၣ်ဒီး အဝဲန့ၣ် အဃိန့ၣ် မ့မ့ၢ်လၢ အဒုးအိၣ်ထီၣ်ဝဲတၢ်သးလီၤပလိာ်မ့ၢ်န့ၢ်ဒီးတၢ်ဂ့ၢ်ကီတအိၣ်က့ဘၣ်. အဒိခဲ တၢ်ကရၢကရိကအိၣ်ဝဲဒီဒူၣ် အိၣ်ခံဖုသၢဖုဘၣ်ဆၣ်သနာ်က့ဒီး ကမျၢၢ်တနီၤမ့ၢ်ကဲးလၢဒီး ဟဲဝဲလၢတကဲးလၢန့ၣ် နာ်က့ဒီးမၤန့ၢ်ဝဲတၢ်သးလီၤပလိာ်မ့ၢ်အိၣ်လၢကသူၣ်ထီၣ်ပဒိၣ်ဝဲဒီး နဖှဲးန့ၣ် နပှၤန့ၣ်စှၤနၤ နဆှၢထီၣ်နီၢ်ခံဂၤကဲလီၤလၢကကဲထီၣ်ပဒိၣ် မ့ၢ် ခီမီတၢ်လၢပဒိၣ်တဖုန့ၣ် ယတဲလၢအါတက့ၢ်န့ၣ်အိၣ်ဂၤ 30 လီၤ. မ့ၢ်ဧါ. တၢ်လၢနမ့ၢ်ကဲဝဲဒၣ်လၢ ဃီသွါယၤန့ၣ် နမ့ၢ်ကဲဝဲဃီသွါယၤယၤန့ၣ်မး ပဒိၣ်န့ၣ် အါတက့ၢ်န့ၣ် ကအိၣ်အါကတၢၢ်ဂၤ 30 လီၤ. လၢ 30 ပတဲလဲၣ် ဒီး ပဒိၣ်ပှၤမၤစၢၤတၢ် ပတဲလဲၣ် မ့မ့ၢ်လၢ နမ့ၢ်ပာ်ဖှိၣ်ပာ်ဂီၢ်ဒီး ယသးလၢ ဝဲၤကျိၤခိၣ်တၢ ဝဲၤကျိၤခိၣ်ခံ နမ့ၢ်မၤန့ၢ်အီၤတဘိန့ၣ် ခံဂၤခံဂၤဒီး ဘၣ်သ့ၣ်ကတုၤလၢ 60 ဧါ 60 ဘျဲၣ်ဧါ 70 ဧါ ထဲန့ၣ်မးနၤ ဒီးပိၢ်ဒီးမိၢ် ထဲလၢကထဲလီၤမးလီၤ. နာ်က့လၢအမိၢ်ပှၢ်ခိၣ်သ့ၣ်န့ၣ် အါကတၢၢ်ထဲန့ၣ်လီၤ. နာ်က့ဒီး အဒိဝဲၤကျိၤခိၣ်တၢ ဝဲၤကျိၤခိၣ်ခံ မ့ၢ်အဒိမ့ၢ်အိၣ်ယသးလၢတၢ်ကိၢ်ကသ့ဝဲၤကျိၤခိၣ် န့ၣ်အိၣ်တၢတဂၤခံတဂၤ တၢ်ဝဲၤကျိၤလၢဂၤပၢ်မ့ၢ်တၢတဂၤခံဂၤန့ၣ် ဝဲၤကျိၤမ့ၢ်အိၣ် 20 စီၤယၤ ကဝဲဒၣ်ဝဲၤကျိၤန့ၣ် မ့ၢ်အိၣ်ဘိ 20 ဒီး အိၣ်ဂၤ 40 လံ ဂၤ 40 လီၤ အိၣ်ဒီးကီၢ်ခိၣ်တၢ ကီၢ်ခိၣ်ခံ နဲၣ်ရွဲၣ် မ့ၢ်ဘျီဒီး ကဝဲဒၣ်လၢဘျီနဲၣ်ရွဲၣ်ဘျီဒီး ဘၣ်ဃးလၢ ပှၤမၤစၢၤတၢ်မး ခီမီပှၤမၤစၢၤနဲၣ်ရွဲၣ်မ့ၢ်ဂ့ၤ ပှၤမၤစၢၤဝဲဒၣ်ကီၢ်ခိၣ်သ့ၣ်ဂ့ၤမ့ၢ်န့ၣ် အဝဲန့ၣ်ကလိၣ်ဒံးပှၤဖဲန့ၣ်တဖၣ်န့ၣ် ခံဂၤသၢဂၤမး ကအိၣ်ဝဲဒၣ် ပတဲလၢ 40 50 နီၤ တဝဲတခီန့ၣ်မးနီၤ အဝဲန့ၣ်ပတဲဘၣ်ဃးလၢ ပဒိၣ်တခီပၤလီၤ အနာ်ဂၤဒုဒီး နမ့ၢ်ပာ်ဖှိၣ်အါထီၣ်ဒီးသုးဒီး အဒိလၢပဒိၣ်ကျါအီၤဒုဒီး လၢသုးတပၤန့ၣ်အီၤဒုဒီး အခီမီန့ၣ် နကဲဒီးပာ်ဂုၤပာ်ဂီၤဆံးဆံးအီၤန့ၣ် တၢ်တဖၣ်န့ၣ်ကဟဲဒံး ကအိၣ်ဝဲဒီးမ့ၢ်ကါထီၣ် နာ်ဂ့ၤန့ၣ်ကအိၣ်ထဲလီၤ. အဃိန့ၣ်ဒီး အဒိက့ၤကဒါလၢလီၢ်လံၤ က့ၤကဒါလၢမုၢ်ကီၢ်န့ၣ် ယတဲဒုးဖးထီလံ ဘၣ်ဆၣ်သနာ်က့တလိၣ်ဘၣ် ပှၤလၢအဲၣ်ဒိးကနၣ်သ့ၣ်တဖၣ်အီၤဒုးပဂီၢ်မးနီၤ အဝဲန့ၣ်အဒိ မ့ၢ်မၤန့ၢ်အတၢ်သးလီၤပလိာ်ဒီး ခဲန့ၣ်နဖှဲးန့ၣ် နပှၤစှၤဆၢထီၣ်သၢဂၤ လၢတဖှဲးစှၤခံဂၤ လၢတဖှဲးစှၤကဲဆၢတဂၤမး အခီမီန့ၣ် ဆှၢထီၣ်ဝဲဒၣ် မ့ၢ်ဝံၤလံဘျီဒုဒီး ခီမီမ့ၢ်ဝံၤလံဘျီဒုဒီး ပှၤသ့ၣ်တဖၣ်မ့ၢ်ဝံၤလီၤဒီး ပှၤလၢအပှၤအါတဒူၣ်အီၤဒုဒီး အဝဲကကဲဘၣ်ခိၣ်အံၤန့ၣ် ပှၤနဲၣ်ပှၤအါန့ၣ် ကဲဘၣ်ခိၣ်မ့ၢ်အဃိဒီး ပှၤလၢဟဲဆှၢတဒူၣ်အီၤဒီး ကဘၣ်ဟ့ၣ်လီၤဝဲအမူဒါတခါခါ ကဒုးဖီလၢအဝဲၤကျိၤတခါခါအခိၣ်အနါဒီးမၤသကိးတၢ်ကလဲၤပိၢ်စၢ်န့ၣ် မၤန့ၢ်ဝဲတၢ်သးလီၤပလိာ်မ့ၢ်န့ၢ်မးနီၤ မၤန့ၢ်မ့ၢ်တန့ၢ်ဘၣ်အီၤဒုန့ၣ် အ့ၣ်လိာ်သးသ့ မ့တမ့ၢ်ဘၣ်အီၤဒုဒီး တၢ်ကရၢကရိလၢအဆံးသ့ၣ်တဖၣ်ဒီး တၢ်ခဲလၢာ်ပဟ့ၣ်လီၤလၢနစုပူၤလီၤ ပဟ့ၣ်လီၤလၢနစုပူၤဒီး ကွၢ်လၢနကကျဲၤဒီး အဝဲန့ၣ်ပှၤတဒူၣ်အီၤဒုလဲၤဝဲတၢ်ဂ့ၢ်ကီတအိၣ်ယွၤ ထီၣ်တၢ်ဖီခိၣ်ဒီးသူၣ်ထီၣ်ပဒိၣ်တၢ်ဂ့ၢ်ကီတအိၣ်ယွၤ အဝဲန့ၣ် နာ်က့အီၤဒု အါတက့ၢ်လၢယထံၣ်လၢ တၢ်ဂ့ၢ်ကီအိၣ်မး အဝဲန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးတဲပျးမးနီၤ ယအဲၣ်ဒိးတဲပျးလၢအဝဲတဟါညါအံၤ ဘၣ်ဃးလၢတၢ်သူၣ်ထီၣ်ပဒိၣ် အဃိန့ၣ်မးတခါ ဆူညါတခါဒီးန့ၣ် ယက့ၤပာ်လၢတၢ်လီၢ်ခံတခါ ဆူညါတခါဒီးန့ၣ် အဃိန့ၣ်ဒီး ယတဲဝံၤလံန့ၣ် ပှၤကညီဖိန့ၣ် အဝဲန့ၣ်ဝဲပှၤကညီတၢ်အိၣ်သးန့ၣ် ပမ့ၢ်ပတဲလဲၣ် အပှၤကညီတၢ်အိၣ်သးန့ၣ် ခဲခဲန့ၣ် နမ့ၢ်ကွၢ်န့ၣ် အဝဲသၢခါမ့ၢ်ဧါ အဃိန့ၣ် ပှၤကညီဖိန့ၣ် စံၣ်ဝ့ၤဝီၤ စံၣ်ဝ့ၤဝီၤဝဲ တၢ်ခံသၢလွံၢ် တၢ်ခံသၢလွံၢ် တၢ်ခံသၢလွံၢ်ဖဲအံၤလီၤ. နတၢ်ခံလွံၢ်ဂၤပတဆိကမိၣ်ဘၣ်. လွံၢ်ဂၤန့ၣ် ကဲဝဲ full integration လၢက့ၤမၤသကိးဒီးပယီၤပှဲၤတုာ်လီၤမး. အဃိန့ၣ် အိၣ်က့ၤဝဲတၢ်ခံသၢ တၢ်ခံသၢန့ၣ် အဃိန့ၣ် ကမ့ၢ်သူၣ်ထီၣ်ပဒိၣ်န့ၣ် ပှၤတၢ်ခံသၢန့ၣ် အသးဘၣ်လီၤပလိာ်မး ပှၤသၢဒူၣ်အံၤန့ၣ် အသးလီၤပလိာ်မ့ၢ်လၢကသူၣ်ထီၣ်ပဒိၣ်မးဒီး အသူၣ်ထီၣ်ပဒိၣ်ကသ့မး. အဝဲန့ၣ် မ့ၢ်သးမ့ၢ်တလီၤပလိာ်ဘၣ်ဒုန့ၣ် အသူၣ်ထီၣ်ပဒိၣ်န့ၣ် ကဲတၢ်ဂ့ၢ်ကီလီၤမး. နာ်က့လီၤလီၤဆဲးခါ KNU အီၤဒု ကဲပှၤတဒၢလၢအဒိၣ်ကတၢၢ်မး. အပှၤနီၣ်ဂံၢ်အဒိၣ်ကတၢၢ်အဃိန့ၣ်ဒီး အမ့ၢ်သူၣ်ထီၣ်ပဒိၣ်အီၤဒုဒီး ကဲထီၣ်လီၤလးအိၣ် ကသူၣ်ထီၣ်ကီၢ်သူလ့ၤပဒိၣ်မး. သူၣ်ထီၣ်ပဒိၣ်ဝဲယါလၢထံကီၢ်ပဒိၣ်မး ပတဲတမ့ၢ်လၢ ကီၢ်စဲၣ်ပဒိၣ်ယါသိးလၢ federal union ပဒိၣ်ဘၣ်မးနီၤ. အဝဲန့ၣ် အကဲထီၣ်လီၤလးအိၣ် အဒိ မ့ၢ်သူၣ်ထီၣ်ဝဲဒီး ဖျါလၢ ပှၤကွၢ်ဒီးနကတူၢ်လိာ်သ့မး. နာ်ဒိ အဒိသိးလၢ KTLA နာ်က့ကျဲးစၢး သူၣ်ထီၣ်ပဒိၣ်ဂၤအံၤ ပှၤတတူၢ်လိာ်ဘၣ်. အဒိ KTDBA DKBA မ့ၢ်မၤလီၤ ပှၤတတူၢ်လိာ်က့ဘၣ် အတလီၤဆီဘၣ်. မ့ၢ်မၤဝဲလီၤလၢ PC မ့ၢ်မၤန့ၣ် ဆိကမိၣ်ပှၤကတူၢ် ပှၤတတူၢ်လိာ်က့ဘၣ်. BGF မ့ၢ်မၤဂၤဝဲ အပှၤတတူၢ်လိာ်ယဲဘၣ်. ခီဖျိပှၤဒိၣ်န့ၣ် အလဲၤလၢ အပှၤစှၤ အပှၤနီၣ်ဂံၢ် အပှၤစံးန့ၣ် အဝဲအပှၤစှၤလၢ ပတဲလဲၣ်လၢ အပှၤနီၣ်ဂံၢ်နီၣ်ဒွးစှၤ မ့ၢ်လီၤဒုဒီး အကဲဝဲတၢ်ကရၢကရိတခါလၢ တအိၣ်ယံာ်ဒ်သိး KNU ဘၣ်. KNU အီၤဒုန့ၣ် ကဲဝဲတၢ်ကရၢကရိတခါလၢအိၣ်ယံာ်လံလီၤဒုဒီး တၢ်သ့ၣ်ညါအါ မ့ၢ်လီၤဒုန့ၣ် အဝဲဆီလီၤဃာ်ဝဲဒီး ဒ်သိးယတဲလၢအပူၤလီၤ KNU န့ၣ် အဝဲမၤသံဝဲဒၣ်ကီၢ်သူလ့ၤပဒိၣ်လီၤဒီး အဝဲဟံးန့ၢ်က့ၤဝဲဒၣ်ကီၢ်သူ တၢ်လၢအအိၣ်ဒီးကီၢ်သူလ့ၤပဒိၣ်သ့ၣ်တဖၣ်န့ၣ် ဒ်သိးလၢကရူၢ်မ့ၢ်ဂ့ၤ ကီၢ်ရ့ၣ်ကီၢ်ဆၣ်သ့ၣ်တဖၣ်န့ၣ် တၢ်လၢတၢ်ကရၢကရိန့ၣ် ကီၢ်ရ့ၣ်ကီၢ်ဆၣ်တအိၣ်ဘၣ်နီၢ်ကီၢ် တၢ်ကရၢကရိန့ၣ်အိၣ်ဒၣ်ကရၢဖိလီၤ. အကရၢဖိန့ၣ်လၢဝ့ၢ်တကူၣ်သ့ အဝဲအကရၢဖိန့ၣ်အိၣ်လၢနေပြည်တော်သ့ အကရၢဖိန့ၣ်အိၣ်လၢမန္တလေးန့ၣ်သ့လီၤမး တၢ်လၢတၢ်ကရၢကရိန့ၣ် အဟီၣ်ကဝီၤတအိၣ်ဘၣ်နီၢ်ကီၢ်န့ၣ် အဝဲဒၣ် တအိၣ်အဝဲ structure ဒ်သိးလၢကီၢ်ရ့ၣ်ကီၢ်ဆၣ်အံၤန့ၣ် တအိၣ်ဘၣ်တၢ်ကရၢကရိန့ၣ် တၢ်လၢ KNU န့ၣ် အဝဲဟံးန့ၢ်က့ၤဝဲဒၣ် ကီၢ်သူလ့ၤပဒိၣ် အက့ၢ်အဂီၤခဲလၢာ် မ့ၢ်တဲတၢ်ကတိၤလီၤလၢန့ၣ် နာ်က့အမၤသံဝံၤကီၢ်သူလ့ၤပဒိၣ်လံ အတအိၣ်လၢၤဘၣ်ကီၢ်သူလ့ၤပဒိၣ်န့ၣ် အိၣ်ဝဲတၢ်ကရၢကရိလီၤ. ဒီးဟံးန့ၢ်သူဝဲဒၣ်မး နီၢ်ကီၢ် KNU န့ၣ် မ့ၢ်ကွၢ်လၢဒ်သိးလၢယတဲလီၤ တၢ်လၢတၢ်ကရၢကရိန့ၣ် အမူဒါအိၣ်လၢကဘၣ်အံးထွဲကွၢ်ထွဲဒီးကဘၣ်ပၢဆှၢထဲအကရၢဖိလီၤမး. နာ်က့အီၤန့ၣ် အဝဲ ခီဖျိ KNU န့ၣ် အဝဲမၤသံဝဲကီၢ်သူလ့ၤပဒိၣ်ဒီး အဝဲဟံးန့ၢ်ဝဲကီၢ်သူလ့ၤပဒိၣ် တၢ်လၢအိၣ်ဒီးကီၢ်သူလ့ၤပဒိၣ်တၢ်ထူးတၢ်တီၤသ့ၣ်တဖၣ်န့ၣ် အဝဲဟံးန့ၢ်သူဝဲအဃိန့ၣ်ဒီး အဝဲတဲလၢ အဝဲန့ၢ်ဝဲတၢ်ဘျုးတၢ်ဖှိၣ်လၢကီၢ်သူလ့ၤပဒိၣ် အတၢ်န့ၣ်ကန့ၣ်မး. နာ်က့တမ့ၢ်ကွၢ်က့ၤလၢ KNU န့ၣ် အကရၢဖိန့ၣ် ဘၣ်သ့ၣ်အိၣ်စးကီးလီၤ အိၣ်စးလၢတဲတဘၣ်ဘၣ်. တၢ်လၢတမ့ၢ်တၢ်ကရၢကရိတဖုန့ၣ် အိၣ်ဒီးကရၢဖိလီၤ. ဘၣ်သ့ၣ်သ့ၣ်အိၣ်စးလၢယတသ့ၣ်ညါဘၣ် ယသးလၢ KTLA နာ်က့န့ၣ် အကိးသးလၢပဒိၣ် နာ်က့ ခီဖျိလၢတၢ်တတူၢ်လိာ်ဘၣ် ဒီးပတဲလၢတၢ်တတူၢ်လိာ်ဘၣ်ဒီး ပတဲမးလၢ နာ်က့န့ၣ် KTLA န့ၣ် အဝဲသုးထီၣ်ဒီးပတီၢ်တခါလၢဒုးအိၣ်ထီၣ်ဒီးထံဖိကီၢ်ဖိ ကဝဲထံဖိကီၢ်ဖိခိၣ်ဂီၤယဲန့ၣ်မးနီၤ. အဝဲန့ၣ်တခါ နာ်က့ဒီးပှၤဒီးအိၣ်တအါဘၣ် ခီဖျိပှၤတတူၢ်လိာ်ဘၣ်အဃိဒီးနပှၤအိၣ်စးလၢမ့ၢ် အယသးလၢမ့မ့ၢ်ယသးလၢ PC PC အီၤဒုန့ၣ် အဝဲဒၣ် ဟဲကသိး DKBA DKBA ယသးလၢကျိၣ်ထူဘီ ယသးလၢ ပဖုစွ့ၤဝါသ့ၣ်ဖှဲးအီၤဒုန့ၣ် အဝဲန့ၣ် ကဲဝဲလၢတၢ်ကရၢကရိ တၢ်ကရၢကရိဆိဒီးအပှၤဒီးအိၣ်စးလၢတဲတဘၣ်ဘၣ်. တၢ်ကရၢကရိန့ၣ် တဲထီဘိလီၤ တၢ်ကရၢကရိန့ၣ်အိၣ်ဒီးကရၢဖိ DK ပှၤလၢအကဲဝဲ DKBA ကရၢဖိအီၤဒုန့ၣ် တၢ်ကရၢကရိအီၤဒုန့ၣ် ကရၢဖိအီၤဒုန့ၣ် အဝဲတဲဝဲခီပညီယၤလဲၣ် ပှၤတဂၤလၢမ့ၢ်ကဲဝဲ DKBA လံလီၤဒုန့ၣ် အဟံၣ်ဖိဃီဖိဒီဒၢးန့ၣ် အကဲဝဲ DKBA ကရၢဖိအီၤဒု ပတဲတဘၣ်ဘၣ်. ယတကျၢၤဘၣ် KNU န့ၣ်ယၤယ့ၣ်လီၤ ပှၤတဂၤလၢမ့ၢ်ကဲဝဲ KNLA လံဘျီန့ၣ် ဟံၣ်တဖျၢၣ်လၢပှၤတဂၤမ့ၢ်ကဲဝဲ KNLA ဘျီန့ၣ် ဟံၣ်ဒီတဖျၢၣ်န့ၣ် ကဲဝဲ KNU အကရၢဖိအီၤဒု ပတဲတဘၣ်ဘၣ်တခါန့ၣ် အဝဲအတဲဝဲခီပညီယၤလဲၣ်မး နာ်က့တမံၤဘၣ် DKBA န့ၣ် အဒိပှၤဟံၣ်ဖိဃီဖိတဖျၢၣ်န့ၣ် အမ့ၢ်ကဲဝဲဒၣ် DKBA လံဘျီန့ၣ် ဟံၣ်ဒီတဖျၢၣ်န့ၣ် အမ့ၢ်ကဲဝဲဒၣ် DKBA ဆိၣ်ဂ့ၤန့ၣ် အကရၢဖိဒုကအိၣ်ဝဲဒုကအိၣ်ဖးအါယံၤနာ်က့ အကရၢဖိတအါလၢကအိၣ်ဘၣ် မ့ၢ်ဧါနီၤ. ခီဖျိပှၤသ့ၣ်တဖၣ်န့ၣ် အတမၤန့ၢ်ဝဲတၢ်န့ၢ်သါဒ်သိးလၢ KNU ဘၣ်. KNU န့ၣ် အဝဲန့ၢ်ဝဲတၢ်န့ၢ်သါလၢကီၢ်သူလ့ၤပဒိၣ် ကီၢ်သူလ့ၤပဒိၣ်မၤသံဝဲဒၣ်ကီၢ်သူလ့ၤပဒိၣ်လီၤ ဟံးန့ၢ်ဝဲတၢ်န့ၢ်သါသ့ၣ်တဖၣ်န့ၣ်လီၤမးနီၤ. မ့မ့ၢ်လီၤ DKBA အီၤ တၢ်န့ၢ်သါဒ်လဲၣ် တဒိးန့ၢ်ဘၣ်အဃိန့ၣ်ဒီး အပှၤန့ၣ်စှၤလီၤ. အဃိန့ၣ် KNU အီၤဒုန့ၣ် နမ့ၢ်ကွၢ်လၢကရၢအီၤဒုန့ၣ် ယကရၢဖိန့ၣ်ကအိၣ်စှၤ နီၢ်ခီဖျိ နာ်က့ခီဖျိလၢ အလဲၤဟံးန့ၢ်ဝဲတၢ်န့ၢ်သါဒ်သိးလၢကီၢ်ရ့ၣ်ကီၢ်ဆၣ်အဃိန့ၣ်ဒီး ကီၢ်ရ့ၣ်တဘ့ၣ်န့ၣ် နဆိကမိၣ်ပှၤကမျၢၢ်အိၣ်ဒီဒူၣ်ဒီး ကီၢ်ဆၣ်တဘ့ၣ်ပှၤအိၣ်ဒီဒူၣ်န့ၣ် အဝဲလဲၤမၤန့ၢ်ဝဲတၢ်န့ၢ်သါဒ်န့ၣ်တချုးန့ၣ်အဃိန့ၣ်ဒီး အဝဲတၢ်ကဲဘျုးကဲဖှိၣ်လၢအဂီၢ်အိၣ်မး. နာ်က့န့ၣ် အဝဲမ့ၢ်တမၤန့ၢ်ဝဲတၢ်န့ၢ်သါဘၣ်ဝဲဒီး တၢ်ကမၤသးဒ်သိး KNU နာ်က့န့ၣ် တၢ်အိၣ်သးကျဲၤဒ်သိး DKBA လီၤ. DKBA န့ၣ် အိၣ်ဝဲဒၣ်လၢအဟီၣ်ကဝီၤတက့ၢ်ဖိ ဖဲန့ၣ်ဒီး DKBA အသုးဒီးအကရၢဖိဖဲန့ၣ် DKBA မ့ၢ်ဂ့ၤ PC မ့ၢ်ဂ့ၤ DKBA လၢဖုပူၤဘံၣ်မ့ၢ်ဂ့ၤ DKBA ဒ်သိးလၢ KNA မ့ၢ်ဂ့ၤ BGF မ့ၢ်ဂ့ၤန့ၣ် အဝဲန့ၣ်အိၣ်ဝဲလီၤ. ပှၤသ့ၣ်တဖၣ်န့ၣ် အကဲပှၤတဒူၣ်လၢအတမၤန့ၢ်တၢ်န့ၢ်သါလၢကီၢ်သူလ့ၤပဒိၣ်ဘၣ်. ခီမီန့ၣ် အဃိဒီးအကီၢ်ရ့ၣ်အကီၢ်ဆၣ်အတၢ်တအိၣ်ဘၣ်. အိၣ်ဝဲဒၣ်လၢသုးတခီပၤလီၤ. အဃိန့ၣ်ဒီး အဝဲန့ၣ်အပှၤန့ၣ်စှၤ KNU အီၤဒုဒီး အဝဲလဲၤမၤသံကီၢ်သူလ့ၤပဒိၣ်လီၤ. အဝဲဟံးန့ၢ်ဝဲကီၢ်သူလ့ၤပဒိၣ်အတၢ်ထူးတၢ်တီၤခဲလၢာ်အဃိဒီး အဂံၢ်ဘါတီၤဝဲန့ၣ်မ့ၢ် တၢ်အိၣ်သးန့ၣ်လီၤဆီယၤန့ၣ်. အဃိန့ၣ် ပထံၣ်ဘၣ်လၢပှၤကညီတၢ်အိၣ်သးန့ၣ်လဲၤယၤန့ၣ်မ့ၢ်နီၤ. အဝဲန့ၣ်တဟါညါန့ၣ် အဝဲန့ၣ် ယအဲၣ်ဒိးတဲဝဲဒၣ်တၢ်တခါအံၤ တကဲးမ့ၢ်နီၤ. အဃိန့ၣ်ဒီး ယကက့ၤတဲကဒါက့ၤတၢ်လၢ ခါတကဲး ယတဲလၢမဟါတဘျီလံ ပပှၤကညီန့ၣ် ပမ့ၢ်တဂဲၤလိာ်လၢထံသဘျ့ကီၢ်သဘျ့ဘၣ်န့ၣ် အဝဲကအိၣ်ဒၣ်လၢနီၣ်ဂံၢ် 5 ထီဘိလီၤမး. ဘၣ်သ့ၣ်သ့ၣ်ကအိၣ်နံၣ် 1000 2000 အဒုပတဲတဘၣ်ဘၣ် ကိးလၢ territory control အဝဲန့ၣ်လၢဟီၣ်ကဝီၤ နဟီၣ်ကဝီၤနပၢဘၣ်န့ၣ် ဘၣ်သ့ၣ်ကအိၣ် တကလဲၤထီၣ်တဘျီ ကအံၣ်လီၤတဘျီဘျီ ကဒိၣ်တဘျီ ကဆံးလီၤတဘျီဘျီ ပယီၤခါထီၣ်န့ၢ်နတၢ်တဘျီဘျီ နကထီၣ်န့ၢ်ပယီၤတၢ်တဘျီဘျီလီၤ. မ့ၢ်ဝဲလဲၣ်နသုးထီၣ်လၢအဂၤတန့ၢ်ဘၣ် မ့ၢ်ဝဲလဲၣ် တၢ်လၢ federal မ့ၢ်ဂ့ၤ autonomy မ့ၢ်ဂ့ၤန့ၣ် အဝဲဒၣ် devolution မ့ၢ်ဂ့ၤန့ၣ် နမၤဝဲဒၣ်လၢ unilateral တသ့ဘၣ် နမၤလၢနကစၢ်သးတသ့ဘၣ် လၢဝဲတခီပၤမ့ၢ်တူၢ်လိာ်နၤမးလီၤ အကဲအသးသ့ အဝဲတခီမ့ၢ်တူၢ်လိာ်လီၤန့ၣ် အဝဲလဲၤဒီးယုၢ်ဒီးဘျၢလီၤမး. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲပျးကဒါက့ၤမးနီၤ. အဂၤတခါဒီးန့ၣ် ယဟဲညါယတဲဖးထီလံ ဘၣ်ဆၣ်သနာ်က့ ယတဲတၢ်ဟဲညါဒီး ယတဲလီၤ ယတဲ အဲၣ်ဒိးတဲဘၣ်သးလၢပှၤလၢ အဲၣ်ဒိးမၤလိတၢ်သ့ၣ်တဖၣ်အဂီၢ်မ့ၢ်နီၤ. အဝဲန့ၣ် ဟဲညါန့ၣ် ယထံၣ်ဝဲဒၣ်လၢ အဝဲ Irrawaddy, Irrawaddy ပှၤ ပတဲလဲၣ် ပှၤခိၣ်ပှၤနၢ်တဂၤမ့ၢ်နီၤ. အခိၣ်ပှၤနၢ်တဂၤအံၤန့ၣ် အဝဲကွဲ ယကဆီၣ်လီၤဝဲဒ် ခုပြောမှာကတော့ ကျွန်တော်ရဲ့ နိုင်ငံရေးယူဆချက် hypothesis လို့ ပြောလို့ရတယ်။ အဲ့တော့ ကျွန်တော်တို့နိုင်ငံရဲ့ နိုင်ငံရေးဖြစ်စဉ်ကို ပြန်ကြည့်မယ်ဆိုရင် တနည်းအားဖြင့် pattern ပေါ့လေ၊ နှစ် 60 နိုင်ငံရေးစက်ဝန်းကို ကျွန်တော်တို့ တွေ့ရမှာပါ။ အထူးသဖြင့် ပြီးခဲ့တဲ့ ကျွန်တော်တို့နိုင်ငံကို တရားဝင် ကိုလိုနီအဖြစ်နဲ့ ပှၤတဂၤအံၤန့ၣ် Irrawaddy အချူထံၣ်တဂၤအံၤန့ၣ် အတဲတခါအံၤန့ၣ် လီၤ interest လီၤ ယတဲသု ပှၤတဂၤတဲတၢ်ခါအံၤန့ၣ် အဝဲဒွးဝဲဒၣ် ကီၢ်ပယီၤထံရူၢ်ကီၢ်သဲး အနံၣ် 60 တဘျီဆီတလဲသး အနံၣ် 60 တဘျီဆီတလဲသး ဒီး အဝဲတဲဝဲဒၣ် ကီၢ်ပယီၤ တၢ်အိၣ်သးဆီတလဲသးလၢအတၢ်မၤသး ထံရူၢ်ကီၢ်သဲးတၢ်မၤသးန့ၣ် မ့ၢ်က့ၤကလီၤကိးဒၣ်လၢ history repeat itself ခီမီတၢ်စံၣ်တၢ်စိၤန့ၣ် ဟဲက့ၤကဒါလၢအလီၢ်လီၢ်မးမးလီၤမး အဝဲလဲၤအုၣ်တရံးသးအဃိန့ၣ် အဝဲတဲဝဲဒၣ် ကီၢ်ပယီၤထံရူၢ်ကီၢ်သဲးန့ၣ် အမ့ၢ်လဲၤအုၣ်တရံးသးလၢအပူၤကွံာ်န့ၣ် ဘၣ်ဃးလၢပယီၤသုးဟံးတၢ်စိတၢ်ကမီၤလၢ 2021 အံၤန့ၣ် အဝဲကက့ၤကဒီးဝဲ transition တဝီဒီးလၢ 2080 မ့ၢ်နီၤ. အခီမီန့ၣ် အဝဲဒွးဒၣ်လၢအနံၣ် 60 န့ၣ်တဘျီ နံၣ် 60 တဘျီအဃိန့ၣ်ဒီး စး 2021 န့ၣ် 2020 န့ၣ် ကပှဲၤဝဲဒၣ် 2020 န့ၣ် ကပှဲၤဝဲဒၣ်လၢအနံၣ် 60 အဂီၢ်န့ၣ် ဆူညါန့ၣ် ကဘၣ်ဒၣ်ဝဲအနံၣ် ကပှဲၤထီၣ်ဝဲအနံၣ် 60 အဂီၢ်န့ၣ် ကဘၣ်လၢ 2080 န့ၣ်ထံဧါ. ခီမီန့ၣ် 20 အနံၣ် 20 20 2020 န့ၣ် နမ့ၢ်ပာ်ဖှိၣ်ဝဲဒၣ်ဒီး 60 န့ၣ် ခဲလၢာ်ကၠီပျီန့ၣ် ကဲဝဲဒၣ် 2080, 2080 အဃိန့ၣ် အဝဲတဲဝဲဒၣ်လၢကီၢ်ပယီၤန့ၣ် တၢ်ဆီတလဲဝဲန့ၣ် ဟ့ၣ်ဝဲဒိယဲသိးလၢအပူၤ ယကွၢ်ဝံၤလံမး ယတဲပၠးသုပှၤလၢကနီၤလၢကထံၣ်အီၤလံ ဟ့ၣ်ဝဲဒိယဲသိးလၢအပူၤကွံာ်န့ၣ် လၢ 1866 န့ၣ်တဝီ မ့ၢ်နီၤ 866 န့ၣ်တဝီ အတဲဝဲတဖးထီညါ အတဲဖးထီညါ 1866 န့ၣ်တဝီန့ၣ် အနံၣ် 60 ဒီးတဲဝဲဒၣ် အနံၣ် 60 တုၤလၢ 1948, 1948 န့ၣ် 1948, 1948 လီၤ စးအဝဲန့ၣ် ပယီၤန့ၣ် အ break ဝဲန့ၣ်တထံၣ် အနံၣ် 10, အနံၣ် 10 မး break ဘၣ်အနံၣ် 10 ဝံၤလီၤန့ၣ် စးလၢ 1962 န့ၣ် ပယီၤန့ၣ်တဒးကဒီးဝဲဒီး အဝဲန့ၣ်နီၤ အဝဲန့ၣ် ဒီးအဝဲတဲဝဲလီၤန့ၣ်ဝဲန့ၣ် ပှဲၤဒၣ် 28 နံၣ်ဝဲန့ၣ် အဝဲသန်းရွှေန့ၣ် 24 နံၣ် ဖဲလၢ သိန်းစိန် န့ၣ် 5 နံၣ် အဝဲဒိၣ်ယါန့ၣ်မးနီၤ အဝဲန့ၣ်ကပျးန့ၢ်သုဖဲန့ၣ် ပှၤတဂၤန့ၣ် အတဲခါအံၤလီၤဆိကမိၣ်ယဲမး အဃိန့ၣ်ဒီးလၢအံၤန့ၣ် အဝဲအံၤန့ၣ် အဖျါစဲလီၤမ့ၢ်ဧါ. အဃိန့ၣ် ဝဲဒၣ်လၢ 1860 န့ၣ် 60 အနံၣ် 62 နံၣ် ဒီးလၢ 1962 တုၤလၢ 2016 န့ၣ် ဝဲန့ၣ် 58 နံၣ် နာ်က့န့ၣ် အဲၣ်ဒိးတဲဝဲဒၣ်နံၣ် 60 60 မး ဒီး 2016 မးတုၤလၢ 2016 ဝံၤလီၢ်ခံန့ၣ် 2020 မးန့ၣ် အဝဲဒၣ် အဝဲဒၣ် ခီမီ 2016 ဝံၤလီၤန့ၣ် နံၣ် 10 တီၢ်ပူၤန့ၣ် ခီမီဖဲတၢ်ဘၢၣ်စၢၤန့ၣ် ပယီၤသုးန့ၣ် အ break သးဖဲန့ၣ်မးနီၤ break အဃိန့ၣ်ဒီး အဃိန့ၣ်ဒီး လၢ 2021 န့ၣ် 2021 ကပျးန့ၢ်သုလၢကဲ အဃိန့ၣ် ပှၤတဂၤကွဲးတၢ်ခါအံၤ ပှၤတဂၤမၤတၢ်ခါအံၤ ပှၤတဂၤန့ၣ်မၤတၢ်ခါအံၤ အလီၤ interest အံၤမး ပှၤတဂၤဒွးတၢ်ခါအံၤ နာ်က့တမံၤတမံၤဝဲဒၣ်ဒွးဝဲယလီၤမး တမံၤလၢကဘၣ်လီၤတံၢ်လီၤဆဲးဝဲနာ်က့ ပှၤမၤယါဒီး အလီၤသူၣ်အိၣ်သးအိၣ်ယမး လီၤဃုသ့ၣ်ညါအဃိန့ၣ် အနံၣ် 60 တဘျီ နံၣ် 60 တဘျီ အဲၣ်ဒိးတဲဝဲဒၣ်မးနီၤ အဃိန့ၣ်လၢ 2020 ခဲခဲအံၤန့ၣ် ပယီၤတၢ်အိၣ်သးတၢ်အူတရံးလၢသုး တၢ်အိၣ်တရံး သုးအတၢ်ပၢတၢ်ပြးတၢ်အူတရံးဝဲန့ၣ် မ့ၢ်မူဝဲဒၣ်နံၣ် 60 ဒီးန့ၣ် ပယီၤန့ၣ် ကမၤကဒါ transition လၢခံတဝီန့ၣ် ကဘၣ်လၢ 2080 မးနီၤ အဃိန့ၣ် 2080 ဒီး federal ကစၢ်န့ၣ် ထွဲဘူးကလၢာ်အီၤ ဒီး ထံသဘျ့ကီၢ်သဘျ့ကစၢ်န့ၣ် ဘူးကလၢာ်အီၤက့ၤဆိကမိၣ် ပှၤလၢဟးယီၤဆါ federal ကစၢ်န့ၣ်က့ဒီး သံဒီဒူၣ်ယ့ၤ ပှၤလၢဟးယီၤဆါဝဲဒၣ်ကီၢ်သူလ့ၤထံသဘျ့ကီၢ်သဘျ့န့ၣ် ကသံဒီဒူၣ်ယ့ၤလီၤ ယဆိကမိၣ်ဝဲန့ၣ် အနံၣ် 2080 ဒီး ဆူညါ နံၣ် 60 ဒီး ယၤဒီးယတဲထံသဘျ့ကီၢ်သဘျ့န့ၣ်က့ဒီး ယဆိကမိၣ်ဒီး တုၤလၢၤဘၣ် လွဲၢ်က့ၤလီၤဝဲန့ၣ် အဝဲန့ၣ် မ့ၢ်တၢ်တခါလၢ မ့ၢ်တၢ်တခါလၢလီၤသူၣ်အိၣ်သးအိၣ်မးနီၤ လီၤသူၣ်အိၣ်သးအိၣ်ဒီးလီၤဆိကမိၣ်က့ၤ မ့ၢ်ဝဲ ခီမီန့ၣ် ပယီၤတၢ်ဟူးတၢ်ဂဲၤတဝီညါ အဲၣ်ဒိးတဲဝဲလၢကခုၣ်လီၤကဘၣ်လီၤအဂီၢ်န့ၣ် နမ့ၢ်ကွၢ်လၢတၢ်အိၣ်သးလၢအပူၤကွံာ်န့ၣ် အနံၣ် 60 မးန့ၣ် ခုၣ်လီၤကဘၣ်လီၤတဘျီ, အနံၣ် 60 မးန့ၣ် ခုၣ်လီၤကဘၣ်လီၤတဘျီ. အခီမီန့ၣ် ပယီၤသုးဟံးတၢ်စိတၢ်ကမီၤ 2021 န့ၣ် မ့ၢ်ခုၣ်လီၤကခုၣ်လီၤကဘၣ်လီၤအဂီၢ်န့ၣ် မ့မ့ၢ်သးလၢပူၤကွံာ်န့ၣ် ကတံာ်တာ်ဝဲနံၣ် 60 န့ၣ် လၢ 2080 မးန့ၣ် ကခုၣ်လီၤကဘၣ်လီၤလီၤ တဲဝဲဒၣ်. အဝဲန့ၣ်ဒုးမၤနကွၢ်ဒီး အဝဲန့ၣ်တခါမး အဃိန့ၣ်ဒီး ယတဲဝံၤလံ, ယတဲဝံၤလံ တၢ်လၢ ယက့ၤတဲကဒါလံ ကစၢ်ဒၣ်ဝဲ ယကစၢ်ဒၣ်ဝဲ အဃိန့ၣ် လၢညါယတဲဘၣ်ဃးလၢထံသဘျ့ကီၢ်သဘျ့န့ၣ် ပှၤဂဲၤလိာ်ဝဲထံသဘျ့ကီၢ်သဘျ့န့ၣ် တၢ်လၢထံသဘျ့ကီၢ်သဘျ့န့ၣ် နမ့ၢ်ဘိးဘၣ်ဒီးတၢ်သဘျ့တၢ်တဘျီဃီန့ၣ် န့ၢ်ဝဲ အ recognize လံမ့ၢ်ဧါ, အဝဲန့ၣ်န့ၢ်ဝဲ အ recognize လံ, နဘိးဘၣ်လီၤတနံၤညါန့ၣ် န့ၢ်တနံၤညါလီၤ, နဘိးဘၣ်ခဲအံၤန့ၣ်ခဲအံၤလီၤ အ recognize န့ၣ်, တၢ်လၢအ recognize န့ၣ် နတလိၣ်ဆိကမိၣ်ထံးဘၣ်, တၢ်လၢအ recognize န့ၣ် နမၤန့ၢ်ဝဲ nation recognize ညီကါက့ၤလီၤ, အဝဲန့ၣ် ပဘၣ်သ့ၣ်ညါ, မ့မ့ၢ်လၢ ထံကီၢ်ဒီးပဒိၣ်အီၤဒုး နမၤန့ၢ်ကီးလံမး, အဃိန့ၣ်ဒီး ပယီၤကီၢ်မ့ၢ်ခုၣ်လီၤကဘၣ်လီၤ 2080 မးမ့ၢ်ခုၣ်လီၤကဘၣ်လီၤဒုး နမၤလၢထံသဘျ့ကီၢ်သဘျ့မးသးယၤမ့ၢ်ဧါ, ခီမီန့ၣ် တၢ်လၢပနကမၤ န federal ကကဲထီၣ်အဂီၢ်န့ၣ် နကကံစုဒီးပယီၤအဂီၢ်န့ၣ် ပယီၤမ့ၢ်တကံနစုန့ၣ် နဝဲနကံတသ့ဧါ, မ့ၢ်ဧါ, အဒိ autonomy နီၢ်ကစၢ်တၢ်ပၢလီၤသး ပယီၤမ့ၢ်ဟ့ၣ်နၤခွဲးဘၣ် နမၤတဘၣ်နီတလိၣ်က့ဘၣ် နကီကီခဲခဲလီၤ, devolution နာ်က့န့ၣ် ခီမီန့ၣ် တၢ်အိၣ်ဃုာ်ဃုာ်နာ်က့န့ၣ် devolution မ့ၢ်တဲဒၣ်လၢပှၤကညီကံစုမး, ကံစုမးနာ်က့ဒီး ယအိၣ်ဃုာ်ဃုာ်နၤ နာ်က့ယကစၢ်မံၤဒုး ယ surname တဖျၢၣ်ဒီး ယကဘၣ်ဟံးဃာ်နၤ တသ့ဘၣ်နၤ ပှၤဟံးန့ၢ်န surname ဒုးတသ့ဘၣ် နကဘၣ်ဟံး surname လဲၤယါန့ၣ်မးနီၤ, တၢ်လၢ devolution န့ၣ် န့ၢ်ဝဲဒၣ် nation, ခီမီန့ၣ် ပှၤတနီၤန့ၣ် ကလုာ်တနီၤနီၤန့ၣ် အမ့ၢ်ဖျီသးလီၤန့ၣ် အမံၤကတၢၢ်ကိးဝဲဒၣ်လၢ surname မး, အ last name တဖျၢၣ်န့ၣ် အဘၣ်တၢၢ်ကွံာ်လီၤ ဘၣ်ဟံးဝဲဒၣ် ပှၤတဂၤန့ၣ် အ last name ခဲလၢာ်လီၤ, ခီမီန့ၣ် နာ်က့အီၤဒုးဒီး မ့မ့ၢ်လၢ devolution အီၤဒုးန့ၣ် နတတၢၢ်ကွံာ်ဘၣ်န last name ဘၣ်, န last name လၢနကၠီမူကၠီဂဲၤဘၣ်မး, ခီမီန့ၣ် ပိၢ်စၢ်လၢယါန့ၣ်မးဝဲန့ၣ်, နာ်က့ဒီး အဝဲဒၣ်မ့ၢ်တဟ့ၣ်နၤခွဲးဘၣ်နာ်က့ တကဲထီၣ်ယံာ်ဘၣ်မ့ၢ်အဃိန့ၣ်, မ့မ့ၢ်လၢ independent အီၤဒုးသဘျ့, ပှၤမ့ၢ်တတူၢ်လိာ်နၤ တလိၣ်ခဲဘၣ် တလိၣ်ကနၣ်ဘၣ်တခါ independent န့ၣ်, နကစၢ်ကျိာ် နမၤလၢကစၢ်ကျိာ်မၤကျါ, အဝဲန့ၣ် ခီမီမ့ၢ်ဧါ ခီမီ တၢ် independent အီၤဒုး မ့ၢ်တဲလီၤလၢပှၤတ့သးဖျီသးဒီး အိၣ်လီၤဖးလံမးဝဲန့ၣ် တကနၣ်ဃုာ်ဘၣ်, နမံၤနလဲၤလၢယကျိာ် ယလဲၤလၢယကျိာ်လီၤယါန့ၣ်, ခီမီန့ၣ် အတလိၣ်တဲတကိးတၢ်ဒိၣ်ဒိၣ်ထီထီအဝဲန့ၣ်, အဃိန့ၣ်ဒီး အဝဲန့ၣ် မ့ၢ်တၢ်တခါလၢ အခီမီဒီး အဝဲတဲဝဲဒၣ်လၢ 2080, 2080 မးန့ၣ် ကီၢ်ပယီၤမ့ၢ်ခုၣ်လီၤကဘၣ်လီၤဒီး နမၤလၢ independent မးသးယါ, အဃိန့ၣ်ဒီး ခဲခဲန့ၣ် ပှၤမၤ federal န့ၣ် အနံၣ် 60 ပတဲဟ့ၣ်လီၤဒိဝဲနံၣ် 60 န့ၣ် အနံၣ် 60 လံ ဆူညါဒီး အနံၣ် 60 ဒီးဒုး အနံၣ် 60 ဒီးမးတမ့ၢ်ခုၣ်လီၤကဘၣ်လီၤဒီး နံၣ် 120 န့ၣ် အဝဲန့ၣ် federal ကစၢ်န့ၣ် ကလဲၤဝဲနံၣ် 120 ဝဲန့ၣ်, နံၣ် 120 မးန့ၣ် အဝဲန့ၣ် ခုၣ်လီၤကဘၣ်လီၤန့ၣ် အကဲထီၣ်တကဲထီၣ်အိၣ်ဒံးမး မ့မ့ၢ်လၢ federal န့ၣ်, နာ်က့နမ့ၢ်မၤလၢ independent ဒီး နမ့ၢ် declare လီၤ independent လၢ ခဲခဲဒုး ဆူညါဒီးနံၣ် 60 ဒီး အကလဲၤဖးယံာ်ဒၣ်မး, အဝဲန့ၣ် အစှၤကတၢၢ်လၢ nation recognize န့ၣ် နမၤန့ၢ်လီၤ, မ့တမ့ၢ်န့ၣ် partial recognize န့ၣ် နမၤန့ၢ်တခါခါလီၤမး, အဝဲန့ၣ် တၢ်လၢ independent ဒီး အဝဲလဲၤဝဲကျဲယါန့ၣ်မး, ဘျီဒုး အဂၤတမံၤအီၤဒုးန့ၣ် ထံဂၤကီၢ်ဂၤန့ၣ် မၤသကိးတၢ်န့ၣ် နညီ နအိးထီၣ် diplomat ညီမး အဝဲန့ၣ် နအိးထီၣ်ဘျုးထီၣ်မဲာ်ဝဲ ကွၢ်မ့ၢ်အဲၣ်ဒိးမၤသကိးန့ၣ် မၤသကိးသ့မး, အဃိန့ၣ် ယတဲဒိးဘၣ်ဃးလၢ nation ဒ်သိးယတဲမး nation န့ၣ် ဘၣ်ဃးလၢကလုာ်, ဒ်သိးလၢပှၤမၤတၢ်ဂဲၤလိာ်ကွဲဂ့ၤ တၢ်ဆဲးတၢ်လၤမ့ၢ်န့ၣ် အဝဲန့ၣ်ဘၣ်ဃးလၢ nation နမ့ၢ်မၤန့ၢ်န့ၣ် မ့မ့ၢ်လၢ state န့ၣ် ခဲခဲန့ၣ် ယ state ယၤဒီး ယလၢ ထံကီၢ်တဘ့ၣ်တဘ့ၣ် တၢ်ရ့လိာ်သးလၢ embassy မ့ၢ်ဂ့ၤ, ဒ်သိးလၢ passport မ့ၢ်ဂ့ၤ ကံမ့ၢ်ဂ့ၤန့ၣ် အဝဲန့ၣ် ကဘၣ်ဃးလၢ state ကိးဝဲထံကီၢ်တၢ်စိတၢ်ကမီၤသ့ၣ်တဖၣ်န့ၣ်, အဃိန့ၣ် မ့မ့ၢ်လၢ government အီၤန့ၣ် ပှၤပၢတၢ်ပြးတၢ်တဖုတဖုတဖု ပကိးလၢပဒိၣ်န့ၣ် တဖုတဖုန့ၣ် အဝဲန့ၣ်ကိးဝဲဒၣ်လၢ government ပဒိၣ်မ့ၢ်ဧါနီၤ, အဃိန့ၣ် ပကထံၣ်ဘၣ်ယၤလၢကီၢ်ပယီၤတၢ်ဂ့ၢ်ကီန့ၣ် ကီၢ်ပယီၤတၢ်ဂ့ၢ်ကီန့ၣ် တၢ်ဂ့ၢ်ကီအိၣ်ဝဲဒၣ်လၢ government တခါအံၤလီၤ, အဝဲန့ၣ် အဃိန့ၣ် အ government ဘၣ်ဃးလၢအ state ဒီး nation န့ၣ် အိၣ်လီၢ်လီၢ်လီၤ. ပှၤတ reject ဘၣ် ထံဂၤကီၢ်တထီဒါနၤတဂၤဘၣ်. ပယီၤကလုာ် လဲၤလၢထံဂၤကီၢ်ဂၤ ကၠီၣ်ပယီၤနီၣ်တယၤ သးဝံၣ်ပယီၤကျိာ် ကဲဝဲဒၣ် Burmese အဝဲန့ၣ် ဘၣ်ဃးပယီၤကီၢ် ပယီၤ passport ပှၤတ reject အီၤဘၣ် မ့ၢ်တဲဒိလၢ ပယီၤ passport မ့ၢ်ဂ့ၤ ပယီၤက့မ့ၢ်ဂ့ၤ ပယီၤ embassy မ့ၢ်ဂ့ၤ ပှၤက close တၢ်ပှၤကပယါန့ၣ် အတအိၣ်ဘၣ်မး လၢပှၤကထီဒါတအိၣ်ဘၣ်. နလၢပဒိၣ်တဖျၢၣ်ဒီး ပှၤတတူၢ်လိာ်အီၤခဲလၢာ်ဘၣ် မ့ၢ်လၢ ပှၤထံၣ်ဝဲလၢခီဝဲလၢကဲဝဲသုးယူဒၤစိတၢ်ကမီၤအဃိဒီး လီၤဆီလၢကီၢ်မုၢ်နုာ်လၢတတူၢ်လိာ်တၢ်ဘၣ်အဃိန့ၣ် အကဲဝဲ problem လၢပဒိၣ်တခါအံၤမးနီၤ ပကွၢ်ဝဲဒၣ်န့ၣ် ခီမီဒီး ပယီၤန့ၣ် အသ့ၣ်ညါဝဲလီၤမး တၢ်ဂ့ၢ်ဒ်န့ၣ် အဝဲန့ၣ် မ့ၢ်ဒၣ်ယအဲၣ်ခီအဲၣ်နီၤ တၢ်ယါဒ်ထီကဲး ဘၣ်ဆၣ်သနာ်က့ဒီး ပှၤလၢအမၤလိတၢ်သ့ၣ်တဖၣ်အဂီၢ်လီၤမးနီၤ အဝဲန့ၣ် မ့ၢ်ဒၣ်ထံဂ့ၢ်ကီၢ်ဂ့ၢ်တၢ်ကတိၤလၢ ဒိၣ်ဒိၣ်ထီထီလီၤ ပှၤမၤတဘၣ်လီၤ ထံကီၢ်ဂ့ၢ်တၢ်ကတိၤတဝံၤ ကန့ၣ်လီၤ ပှၤဒိကနၣ်တၢ်ဖိ အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ မးနီၤ အဝဲန့ၣ် က့ၤအိးထီၣ်ဂ့ၤတၢ်လံာ်မဲာ်ဖျၢၣ်ကါတစဲးဝဲ မၤန့ၢ်အီၣ်ကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့လီၤ စံးဘျုးစံးဖှိၣ်ဘၣ်သုကိးဂၤဒဲးလီၤ သုဒိကနၣ်မး ပှၤဒိကနၣ်သ့ၣ်တဖၣ်န့ၣ်မးနီၤ အဃိန့ၣ်ဒီး ယတဲသုတၢ်ဒီး မ့ၢ်တလၢတပှဲၤခဲလၢာ်ဘၣ် နာ်က့ဒီး သုကစၢ် ကျဲးစၢးမၤလိက့ၤအီၤမ့ၢ်နီၤ. ယတဲအါဒုတနီၤဒုဒီး ဘၣ်သ့ၣ်ဒီး မ့မ့ၢ်လၢအတဘၣ်ဘၣ်ဒုတအိၣ်ဘၣ် အဘၣ်လီၤ တမ့ၢ်အတဘၣ်လၢ 100% ဘၣ်ဒုမ့ၢ်လီၤ. ကဘၣ်ဝဲတက့တခီတလၢတပှဲၤဘၣ် လီၤလုၢ်လီၤတဲာ်ဒုဒီဒူၣ်ဒီး တၢ်ကတိၤသ့ၣ်တဖၣ်ကဲဝဲတၢ်ကတိၤလၢအခီပညီယီၢ်ဒိၣ်ထီၣ် ဒီးတၢ်ကတိၤလၢကီကီခဲခဲမ့ၢ် မ့ၢ်တဲတၢ်ကတိၤလၢလၢမ့ၢ်နီၤ. အဃိန့ၣ်ဒီးသုကစၢ်မၤလိအါထီၣ်က့ၤမ့ၢ်နီၤ. ပှၤလၢသူၣ်အိၣ်သးအိၣ်သ့ၣ်တဖၣ် ဟါလၢအဂ့ၤ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ယၤဒုတဲဒုဖးထီလံနီၤ.